ဂ့ၢ်လၢပကမၤလိသကိးအီၤတဘျီညါ အခိၣ်တီန့ၣ် ကမ့ၢ်ဝဲဒၣ် ကစၢ်ယွၤဟ့ၣ်စုနဲၣ်ကျဲပှၤဒ်လဲၣ်. How does God guide us? ကစၢ်ယွၤဟ့ၣ်စုနဲၣ်ကျဲပှၤဒ်လဲၣ်. တၢ်မၤလိဝဲအံၤန့ၣ် ဒ်ညီနုၢ်အသိး ဘၣ်တၢ်ဒိထီၣ်အီၤလၢသရၣ်ဖးဒိၣ် Nicky Gumbel အဃိ, ဒီးတၢ်အုၣ်သးလၢတၢ်မၤလိပူၤအံၤ အါတက့ၢ်ကမ့ၢ်သရၣ်တဂၤအံၤအဂ့ၢ်အကျိၤသ့ၣ်တဖၣ်န့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပအိၣ်ဒီးတၢ်ဃုထၢသ့ၣ်တဖၣ်န့ၣ်အါမးလီၤ. တၢ်ဃုထၢသ့ၣ်တဖၣ်အိၣ်အါမးလၢပဃုထၢအီၤသ့လၢ science သ့ၣ်တဖၣ်အပူၤ, လၢကျးသ့ၣ်တဖၣ်အပူၤန့ၣ်, လၢ US အ science ဖးဒိၣ်မ့ၢ်ဂ့ၤ, လၢ Australia အ science ဖးဒိၣ်သ့ၣ်တဖၣ်အပူၤမ့ၢ်ဂ့ၤန့ၣ်, တၢ်လၢနဃုထၢပှဲၤအီၤသ့အိၣ်ဝဲဒၣ်အခါလၢအကလးညါ လၢအပူၤကွံာ်ပအီဂီၤတၢ်အီၣ်န့ၣ် breakfast န့ၣ် ပအီၣ်တၢ်ထဲမ့ၢ်တမျိုးလီၤ. ဘၣ်ဆၣ်ခဲအံၤန့ၣ် ဂီၤတၢ်အီၣ်န့ၣ် ပဃုထၢအီၤတၢ်အီၣ်သ့လၢအမျိုးလၢကယၤ, လၢအပူၤကွံာ်နဖျီနသးဒီးပှၤလၢအအိၣ်ဘူးဒီးနၤ, တသဝီဃီဒီးနၤ, ဘၣ်ဆၣ်ခဲအံၤန့ၣ် နလဲၤဆူ internet, နလဲၤဆူ Facebook ပူၤ, ပှၤလၢတထံၣ်ဘူးအီၤနီတဘျီဘၣ်ဒၣ်လဲာ်န့ၣ် ကဲထီၣ်နတၢ်အဲၣ်တီသ့ဝဲဒၣ်, တုၤဒၣ်လဲာ်လၢကဲထီၣ်နသးသမူတံၤသကိးသ့ဝဲဒၣ်, ဒီးတၢ်ဖံးတၢ်မၤတကပၤစ့ၢ်ကီးန့ၣ် ဒ်န့ၣ်အသိးလီၤ. လၢအပူၤကွံာ်နမၤတၢ်လၢ တၢ်မၤလၢနမိၢ်နပၢ် ပာ်တ့ၢ်ဝဲသ့ၣ်တဖၣ်, မၤတ့ၢ်ဝဲသ့ၣ်တဖၣ် နမၤဝဲဒၣ်တၢ်မၤသ့ၣ်တဖၣ်န့ၣ်န့ၣ်, ဘၣ်ဆၣ်ခဲအံၤတၢ်ဃုထၢသ့ၣ်တဖၣ်န့ၣ် အိၣ်အါမး, နမၤတၢ်မၤတဘျီဃီသ့ဝဲဒၣ်ခံခါသၢခါညါ, နဆီတလဲအီၤသ့ထီဘိလီၤ. ဒီးတၢ်ဃုထၢန့ၣ်မ့ၢ်တၢ်လၢအဂ့ၤလီၤ. မ့ၢ်တၢ်ဆိၣ်ဂ့ၤတခါလီၤ. ဘၣ်ဆၣ်လၢကျဲအဂၤတဘိန့ၣ် နကဃုထၢတၢ်အဂီၢ်န့ၣ် ကီဒိၣ်ထီၣ်လီၤ. အဃိတၢ်ဃုထၢအံၤအလီၢ်အိၣ်ဝဲစ့ၢ်ကီးဧါ. လၢနတၢ်အိၣ်မူအပူၤန့ၣ် တၢ်ကွၢ်စိအဂၤအိၣ်စ့ၢ်ကီးတမံၤမံၤဧါ. ဒီးသရၣ်ဖးဒိၣ် Nicky Gumbel စံးဝဲလၢတချုးအဝဲကွဲးတၢ်မၤလိတခါအံၤ အဆၢကတီၢ် အဝဲကွဲးလီၤဝဲတၢ်ကတိၤတဘီလၢ Twitter account ပူၤ ဒီးစံးဝဲဒၣ်, နတၢ်အိၣ်မူန့ၣ်အိၣ်ဒီးတၢ်ကွၢ်စိလီၤ. နတၢ်လဲၤခီဖျိန့ၣ်မ့ၢ်တၢ်လၢအရ့ဒိၣ်လီၤ. နတၢ်မံမီၢ်သ့ၣ်တဖၣ်န့ၣ် ဘၣ်တၢ်ဂံၢ်အီၤလီၤ. နတၢ်စံးတၢ်ကတိၤတဖၣ်န့ၣ် အလီၢ်အိၣ်ဝဲလီၤ. နအိၣ်ဖျဲၣ်ထီၣ်လၢနကမၤတၢ်တမံၤမံၤအဂီၢ်လီၤ. အဝဲကွဲးလီၤဝဲန့ၣ် ဒီးဖဲန့ၣ်အဝဲမၤန့ၢ်တၢ်စံးဆၢတခါ လၢအစံးဝဲ, တၢ်အိၣ်မူအခီပညီတအိၣ်ဘၣ်. တၢ်လဲၤခီဖျိတဖၣ်န့ၣ် တၢ်တကနၣ်ဃုာ်အီၤဘၣ်. တၢ်မံမီၢ်သ့ၣ်တဖၣ်န့ၣ် တၢ်စံးတၢ်ကတိၤသ့ၣ်တဖၣ် ဟါမၢ်ကွံာ်လၢပှၤဂီၢ်မုၢ်အကျါလံ. ပအိၣ်ဖျဲၣ်ထီၣ်ပသံစရီကတၢၢ်လံ. ပှၤက့ၤကွဲးဆၢကဒါက့ၤန့ၣ် တၢ်တဂၤန့ၣ် ကွဲးဝဲဒၣ်ဒ်န့ၣ်. အဃိသရၣ်အံၤ ကွၢ်ပှၤစံးဆၢတၢ်တဂၤန့ၣ် အဂ့ၢ်ကျိၤလၢ Twitter အပူၤ, ဒီးကွဲးလီၤအသးလၢ ပှၤတဂၤန့ၣ် တမ့ၢ်ပှၤလၢအကစၢ်ယွၤအိၣ်တဂၤဘၣ်. ဒီးအဝဲဆိကမိၣ်ဝဲတၢ်အံၤလီၤသးအုးထဲလဲၣ်. တၢ်အိၣ်မူအံၤန့ၣ် မ့ၢ်တၢ်ဟ့ၣ်တခါ, တၢ်ဟ့ၣ်လၢအလီၤလး လိၣ်လီၤလးတခါလီၤ. တၢ်စံးဝဲဒၣ်လၢ မုၢ်နံၤအဒိၣ်ကတၢၢ်ခံနံၤ, မုၢ်နံၤအဒိၣ်ကတၢၢ်ခံနံၤလၢနတၢ်အိၣ်မူအပူၤန့ၣ် မ့ၢ်မုၢ်နံၤလၢနအိၣ်ဖျဲၣ်ထီၣ်, ဒီးမုၢ်နံၤလၢနထံၣ်သ့ၣ်ညါလၢ ဘၣ်မနုၤအဃိနဘၣ်ဟဲအိၣ်ဖျဲၣ်ထီၣ်လဲၣ်. မုၢ်နံၤအဒိၣ်ကတၢၢ်ခံနံၤ ကစၢ်ယွၤအိၣ်ဝဲတဂၤလၢအအဲၣ်နၤ, ဒီးနတၢ်အိၣ်မူန့ၣ်အိၣ်ဒီးတၢ်ကွၢ်စိလီၤ. နတဟဲလီၤတဲာ်သတူၢ်ကလာ်ဘၣ်. စီၤပီလူးစံးဝဲဖဲလံာ်အ့းဖ့းစူး အဆၢဒိၣ် 2 အဆၢဖိ 10 န့ၣ်, စံးဝဲဒၣ်, ပဖးအီၤလၢခံခါကျိာ်လီၤ. အ့းဖ့းစူး အဆၢဒိၣ် 2 အဆၢဖိ 10, အဂ့ၢ်ဒ်အံၤ, ပမ့ၢ်ကစၢ်ယွၤအစုတၢ်ဘၣ်တ့, တ့လီၤဝဲလၢပကမူလၢယ့ၣ်ၡူးခရံာ်အပူၤ, လၢတၢ်မၤဂ့ၤတၢ်အတၢ်အိၣ်မူလၢအဝဲကတီၤပာ်စၢၤဝဲလၢပဂီၢ်အပူၤန့ၣ်လီၤ. ကစၢ်ယွၤတ့လီၤနၤအိၣ်ဒီးတၢ်ကွၢ်စိ, ပှၤအါဂၤတူၢ်ဘၣ်လၢအဝဲသ့ၣ်တၢ်သူအီၤတသ့ဘၣ်, အဝဲသ့ၣ်အလုၢ်အပှ့ၤတအိၣ်ဘၣ်, အဝဲသ့ၣ်အသးဘၣ်တံာ်တာ်လီၤ စံးဝဲဒၣ်, ယတဂ့ၤလၢတၢ်နီတမံၤဘၣ်. ဘၣ်ဆၣ်နတၢ်အိၣ်မူန့ၣ် အိၣ်ဒီးအခီပညီဖးဒိၣ်လီၤ. ကစၢ်ယွၤအဲၣ်နၤ, နမ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်ဒိၣ်မးတဂၤလီၤ. ယ့ၣ်ၡူးသံတ့ၢ်လၢနဂီၢ်, ဒီးအဝဲအိၣ်ဒီးဟံၣ်လၢအလီၤလိၢ်လီၤလးလၢနဂီၢ်လၢမုၢ်နံၤခံကတၢၢ်လီၤ. တဘၣ်မၤလၢာ်ဂီၤနတၢ်အိၣ်မူကလီကလီတဂ့ၤ, နတၢ်အိၣ်မူန့ၣ်မၤလီၤဆီဒၣ်တသ့လီၤ. ကစၢ်ယွၤအိၣ်ဒီးတၢ်မၤဂ့ၤတၢ်, ဒ်စီၤပီလူးစံးဝဲအသိး, တၢ်မၤလၢအဂ့ၤလၢနဘၣ်မၤအီၤလီၤ. တဘျီတခီၣ်ပှၤအါဂၤအိၣ်ဒီးတၢ်ဘၣ်ယိၣ်ဘၣ်ဘီဘၣ်ဃးတၢ်ကွၢ်စိတခါအံၤအဖီခိၣ်ဒီးစံးဝဲ, တၢ်အံၤမ့ၢ်ဒၣ်ထဲတၢ်အိၣ်ဖှိၣ်သရၣ်, ပှၤစူၢ်တၢ်သးခုကစီၣ်သ့ၣ်တဖၣ်အဂီၢ်လီၤမ့ၢ်ဧါ. ပှၤအါဂၤသံကွၢ်ဝဲဒၣ်န့ၣ်, တမ့ၢ်ဘၣ်, မ့ၢ်ဒီးပှၤကိးဂၤဒဲးအဂီၢ်လီၤ. ကစၢ်ယွၤအိၣ်ဒီးအတၢ်ကိးလၢနတၢ်အိၣ်မူပူၤလီၤ. အခီပညီမ့ၢ်တၢ်ကတဲာ်ကတီၤပာ်စၢၤဃဲးဃဲးလံဧါ. အခီပညီမ့ၢ်ပလဲၤကပာ်ကစၢ်ယွၤအတၢ်ကတဲာ်ကတီၤအံၤသ့ဧါ. ဖဲနမၤကမၣ်တၢ်တမံၤအခါ နလဲၤကပာ်ကွံာ်တၢ်ခဲလၢာ်လံဧါ, တၢ်ခဲလၢာ်လံစ့ၢ်ဧါ. ဖဲနမၤကမၣ်တၢ်တမံၤမံၤအခါန့ၣ် နလဲၤကပာ်ကွံာ်တၢ်ခဲလၢာ်လံစ့ၢ်ဧါ. တၢ်အဝဲန့ၣ်တမ့ၢ်တၢ်မ့ၢ်တၢ်တီဘၣ်. သရၣ်ဖးဒိၣ် Nicky Gumbel စံးဝဲလၢ အတၢ်အိၣ်မူပူၤအဝဲမၤကမၣ်တၢ်အိၣ်ဝဲဒၣ်အါမး, တဘျီတခီၣ်အဝဲတမၤဒ်တၢ်မၢအီၤအသိးဘၣ်. တဘျီတခီၣ်အဝဲမၤဘၣ်လၢအကမၣ်တခီ, တၢ်ဟံးစုနဲၣ်ကျဲန့ၣ် မ့ၢ်တၢ်လၢအကီခဲဖးဒိၣ်လီၤ. ယမၤတၢ်ကမၣ်အိၣ်ဝဲ ယဆိကမိၣ်လၢကစၢ်ယွၤဟံးစုနဲၣ်ကျဲယၤလၢတၢ်တမံၤအဂီၢ် ဘၣ်ဆၣ်ကဲထီၣ်လၢအကမၣ်သ့ဝဲလီၤ. ဘၣ်ဆၣ်ကစၢ်ယွၤအတၢ်တိာ်လၢနဂီၢ်န့ၣ် ဒိးန့ၢ်ဒံးနတၢ်ကမၣ်သ့ၣ်တဖၣ်လီၤ. Nelson Mandela, Nelson Mandela စံးဝဲဒၣ်, တဘၣ်စံၣ်ညီၣ်ယၤခီဖျိယတၢ်မၤနၢၤတဖၣ်တဂ့ၤ, စံၣ်ညီၣ်ယၤခီဖျိယလီၤဃံၤဒီးဂဲၤဆၢထၢၣ်က့ၤပှဲၤဘျီဒဲးတက့ၢ်. ခီဖျိလၢယတၢ်မၤနၢၤသ့ၣ်တဖၣ်အဃိန့ၣ် တဘၣ်စံၣ်ညီၣ်ယၤတဂ့ၤ, စံၣ်ညီၣ်ယၤခီဖျိလၢယလီၤဃံၤဒီးဂဲၤဆၢထၢၣ်ပှဲၤဘျီဒဲးတက့ၢ်. ပတၢ်အိၣ်မူန့ၣ်တစဲးခံဝဲနီတဘျီဘၣ်. Nicky Gumbel စံးဝဲလၢအဖးဘၣ်တၢ်ကွဲးတခါ စံးဝဲ ဖံသးပှၢ်အနံၣ် 104 နံၣ် အိၣ်တဂၤ တဘျီတၢ်သံကွၢ်အီၤ, လၢနတၢ်အိၣ်မူ 104 နံၣ်အတီၢ်ပူၤ တၢ်လၢအဂ့ၤကတၢၢ်လၢနဂီၢ်မ့ၢ်တၢ်မနုၤလဲၣ်. အဝဲစံးဆၢဝဲ, တၢ်ဆီၣ်သနံးယၤတအိၣ်ဘၣ်. ပတၢ်အိၣ်မူတစဲးခံနီတဘျီဘၣ်. နသးမ့ၢ်အိၣ်ပှဲၤနံၣ်ဂ့ၤ ပှဲၤနံၣ်ဂ့ၤ, နမ့ၢ်အိၣ်မူဒံးန့ၣ် ကစၢ်ယွၤအိၣ်ဒီးအတၢ်တိာ်လၢနဂီၢ်လီၤ. လီၤဂာ်ဒ်သိးဒီး GPS တဖျၢၣ်အသိးလီၤ. ပတမ့ၢ်ပှၤလၢအပိာ်ထွဲတၢ်နဲၣ်ကျဲဂ့ၤဘၣ်. အပူၤကွံာ်န့ၣ် ပတသူဘၣ် GPS နီတဘျီဘၣ်. ဘၣ်ဆၣ်တၢ်လၢပမၤလိန့ၢ်တမံၤန့ၣ် နမ့ၢ်အိၣ်ဒီး GPS တခါန့ၣ် မ့ၢ်တၢ်လၢအဂ့ၤလီၤ. အဝဲအံၤမ့ၢ်တၢ်လၢအလီၤကမၢကမၣ်ဒိၣ်မး. နမ့ၢ်လဲၤကမၣ်ကျဲလံဘၣ်ဆၣ်န့ၣ် အဝဲတပာ်တ့ၢ်နၤဘၣ်. အဝဲဆှၢက့ၤနၤဆူကျဲအဘၣ်လီၤ. အဝဲကဆှၢနၤဆူကျဲအဘၣ်တဘျီဝံၤတဘျီ တဘျီဝံၤတဘျီ ဒီးကစံးနၤ, လဲၤလၢမဲာ်ညါတစဲး, ဒီးဃၣ်ကဒါက့ၤခိၣ်, မ့ၢ်သ့န့ၣ် မၤက့ၤ U-turn ဒီးတၢ်လီၤလီၤလးကတၢၢ်န့ၣ်မ့ၢ်ဝဲ တၢ်လၢ GPS န့ၣ် အသးဖးဆူညါလီၤ. တဘျီတခီၣ်ဆိကမိၣ်လၢ ယသ့ၣ်ညါ GPS, ယသ့ၣ်ညါတၢ်ဂ့ၢ် ကျဲ တၢ်လဲၤတရံးသးဂ့ၤဒိၣ်န့ၢ်ဒံး GPS အဃိ, ပတပာ်ဒိကနၣ်သးပကလုၢ်ဘၣ်. မ့ၢ်လၢပဆိကမိၣ်လၢပကျဲလၢပကလဲၤန့ၣ် ဂ့ၤဒိၣ်န့ၢ် GPS အတၢ်ဆှၢပှၤဒံးအဃိန့ၣ်, ဘၣ်ဆၣ် GPS မၢပက့ၤကဒါက့ၤဆူပလီၢ်ခံရုၢ်ရုၢ်လီၤ. GPS တတဲနၤ, ကီၢ်လၢအံၤ နတပာ်ဒိကနၣ် ယကလုၢ်တဘျုးဘျီလံ, ယကပာ်ပတုာ်ယတၢ်ဆှၢနၤလီၤ. အဝဲတတဲနၤယဲန့ၣ်နီတဘျီ, အဝဲအသးစူၤလၢနဖီခိၣ်လီၤ. လီၢ်ခံကတၢၢ်နပ့းသံကွံာ်အီၤ, နတကနၣ်ဃုာ်အီၤလၢၤဘၣ်သ့, ဘၣ်ဆၣ်နမ့ၢ်မၤဒ်အတၢ်နဲၣ်ကျဲအသိးန့ၣ်, နတၢ်လဲၤကျဲထီၣ်ဒီတဘိညါန့ၣ် နကလဲၤဘၣ်ဘျ့ဘျ့ဆှီဆှီ, ဒီးလီၢ်ခံကတၢၢ်နကတုၤတၢ်လီၢ်လၢအစံးဝဲ, နတုၤလၢနတၢ်လဲၤအကတၢၢ်လံ. You arrive in your destination. နတုၤလၢနတၢ်လဲၤကျဲကတၢၢ်လံ. ဘၣ်ဆၣ်တၢ်အဒိအတဲာ်အံၤန့ၣ် ဟးဂီၤဝဲသ့, မ့ၢ်လၢ GPS န့ၣ်မ့ၢ်ဒၣ်စဲးဖိတဖျၢၣ်လီၤ. ဘၣ်ဆၣ်ပတၢ်အိၣ်မူန့ၣ်, တၢ်လၢပဘၣ်ကွၢ်ဆၢၣ်မဲာ်အီၤန့ၣ် မ့ၢ်ပှၤတဂၤလၢအအဲၣ်ပှၤလီၤ. အဝဲအံၤ မ့ၢ်တၢ်ရ့လိာ်ပသးဒီးကစၢ်ယွၤလီၤ. ကစၢ်ယွၤအိၣ်ဒီးတၢ်ကွၢ်စိလၢနဂီၢ်လီၤ. အဝဲအိၣ်ဒီးတၢ်တိာ်ကျဲၤလၢအလီၤလိၢ်လီၤလးလၢနဂီၢ်လီၤ. ကစၢ်ယွၤန့ၣ်မ့ၢ်ပှၤလၢအသးစူၤကတၢၢ်လၢနဂီၢ်လီၤ. ထံထီၣ်ပတြၢၤ 32 အဆၢဖိ 8, ထါစံးထီၣ်ပတြၢၤ 32 အဆၢဖိ 8, ယွၤစံးဝဲ, ယသိၣ်လိနၤကျဲလၢနကလဲၤ, နကြၢးလဲၤ, ယကနဲၣ်လိဒီးဟ့ၣ်ကူၣ်ဟ့ၣ်ဖးနၤလီၤ. ယကသိၣ်လိနၤကျဲလၢနကြၢးလဲၤ, ယကနဲၣ်လိဒီးဟ့ၣ်ကူၣ်ဟ့ၣ်ဖးနၤလီၤ. အဃိပနၢ်ဟူကစၢ်ယွၤအကလုၢ်သ့ဝဲဒ်လဲၣ်. ကစၢ်ယွၤဟံးစုနဲၣ်ကျဲပှၤဒ်လဲၣ်. ကစၢ်ယွၤဟံးစုနဲၣ်ကျဲပှၤလၢကျဲအါဘိအပူၤလီၤ. ဘၣ်ဆၣ် Nicky Gumbel ထံၣ်ဝဲဒၣ် C5 ယဲၢ်ဖျၢၣ်, CS ယဲၢ်ဖျၢၣ်လီၤ. လၢပကတဲလၢအဂ့ၢ်ဆူမဲာ်ညါတစဲးအံၤန့ၣ် မ့ၢ်ကျဲလၢအဂ့ၤကတၢၢ်သ့ၣ်တဖၣ်လီၤ. ကစၢ်ယွၤကတိၤတၢ်ဒီးပှၤ ပၢဆှၢပှၤလၢကျဲအါဘိလီၤ. တဘျီတခီၣ်ကမ့ၢ်ဒၣ်ထဲကျဲတဘိ, တဘျီတခီၣ် တဘျီတခီၣ်န့ၣ် ကပၢဆှၢပှၤလၢကျဲယဲၢ်ဘိလၢာ်အံၤအပူၤလီၤ. အဃိပကဘၣ်အိၣ်ဒီးတၢ်ဆၢတဲာ်ဖးဒိၣ်လီၤ. အဃိ CS အခီၣ်ထံးကတၢၢ်တဖျၢၣ်န့ၣ်မ့ၢ်ဝဲဒၣ် Commending Scripture, Commending Scripture ယကွဲးလၢပှၤကညီကျိာ်န့ၣ်မ့ၢ်ဝဲဒၣ် လံာ်စီဆှံအတၢ်ကလုၢ်, လံာ်စီဆှံအတၢ်ကလုၢ်မ့ၢ်ယွၤအလံာ်နဲၣ်ကျဲလၢနတၢ်အိၣ်မူပူၤအဂီၢ်. ဖဲထါစံးထီၣ်ပတြၢၤ 119 အဆၢဖိ 105, ထါစံးထီၣ်ပတြၢၤ 119 အဆၢဖိ 105 န့ၣ် ပှၤကွဲးထါစံးထီၣ်ပတြၢၤန့ၣ်စံးဝဲဒၣ်, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. နကလုၢ်ကထါန့ၣ် မ့ၢ်မ့ၣ်အူတဖျၢၣ်လၢယခီအဂီၢ် ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. နက့ၤကမၢစံးဝဲ အဝဲအံၤမ့ၢ်ကျဲမိၢ်ပှၢ်ထဲတဘိ လၢကစၢ်ယွၤကတိၤတၢ်ဆူပအိၣ် ကစၢ်ယွၤကတိၤတၢ်ဆူအဝဲဒၣ်အအိၣ်, လၢအဝဲထံၣ်န့ၢ်အီၤလၢအနံၣ် 40 အတီၢ်ပူၤလီၤ. ဖဲပဖးလံာ်အံၤအဆၢကတီၢ်န့ၣ် ပကဖးဘၣ်ကစၢ်ယွၤအတၢ်ကတိၤ ဘၣ်ဃးတၢ်အဲၣ်လၢပဂီၢ်, ကစၢ်ယွၤအတၢ်သူၣ်အိၣ်သးအိၣ် အတၢ်သးကညီၤ အတၢ်ဘျုးတၢ်ဖှိၣ် ဒီးတကးဒံးဘၣ်န့ၣ် နမ့ၢ်ပှၤရ့ဒိၣ်ထဲလဲၣ်လၢကစၢ်ယွၤအဂီၢ်န့ၣ်လီၤ. လံာ်စီဆှံတဲစ့ၢ်ကီးပှၤလၢ ကစၢ်ယွၤအတၢ်ကိးနၤလၢအရ့ဒိၣ်ကတၢၢ် လၢနတၢ်အိၣ်မူပူၤန့ၣ် မ့ၢ်မနုၤသ့ၣ်တဖၣ်လဲၣ်န့ၣ်လီၤ. တၢ်ရ့ဒိၣ်ကတၢၢ်လၢကစၢ်ယွၤအဂီၢ် တမ့ၢ်နတၢ်ဖံးတၢ်မၤဘၣ်, တမ့ၢ်နဖီသးဝံၤဧါတဝံၤဧါန့ၣ်တမ့ၢ်ဘၣ်, တမ့ၢ်တၢ်လၢအဘၣ်ဃးဒီးနဖိသ့ၣ်တဖၣ်ဘၣ်. ကစၢ်ယွၤအတၢ်ကိးနၤလၢအရ့ဒိၣ်ကတၢၢ် ကစၢ်ယွၤတၢ်ကိးနၤလၢအရ့ဒိၣ်ကတၢၢ်န့ၣ်မ့ၢ်ဝဲ နတၢ်ရ့လိာ်သးဒီးကစၢ်ယွၤလီၤ. အဝဲန့ၣ်မ့ၢ်တၢ်အိၣ်မူအခီပညီ ဒီးအတၢ်ပညိၣ်အဒိၣ်ကတၢၢ်လၢအမ့ၢ်ဝဲဒၣ် တၢ်အဲၣ်တၢ်ရ့လိာ်သးဒီးကစၢ်ယွၤန့ၣ်လီၤ. ဝံၤအလီၢ်ခံ တၢ်အဲၣ်တၢ်ရ့လိာ်သးဒီးပှၤအဂၤသ့ၣ်တဖၣ်လီၤ. အဝဲန့ၣ်မ့ၢ်ပတၢ်ကိး ပဘၣ်တၢ်ကိးပှၤလၢပကအဲၣ်ပဟံၣ်ဖိဃီဖိ, ပဘၣ်တၢ်ကိးပှၤလၢပကအဲၣ်ပတံၤသကိးသ့ၣ်တဖၣ်, ပဘၣ်တၢ်ကိးပှၤလၢပကအဲၣ်ပှၤလၢပဃၢၤသ့ၣ်တဖၣ်အဂီၢ်လီၤ. ကျဲအိၣ်အဘိလၢပကမၤတၢ်န့ၣ်သ့ၣ်တဖၣ်အဂီၢ်, ဘၣ်ဆၣ်ဖဲပဖးလံာ်စီဆှံအဆၢကတီၢ်န့ၣ် ပကထံၣ်ဘၣ်တၢ်အါမံၤလၢပမၤအီၤသ့လီၤ. တၢ်သးအိၣ်မၤစၢၤတၢ်ထဲတစဲးဖိန့ၣ် မၤလီၤဆီတၢ်ဖးဒိၣ်လီၤ. တၢ်သးအိၣ်မၤစၢၤတၢ်ထဲတစဲးဖိန့ၣ် မၤလီၤဆီတၢ်ဖးဒိၣ်လီၤ. ပှၤအါဂၤဘၣ်ဂုာ်ကျဲးစၢးထဲးဂံၢ်ထဲးဘါလၢကအိၣ်မူဘၣ်အဂီၢ်, ဒီးနမၤလီၤဆီတၢ်လၢအဂီၢ်သ့ဝဲလီၤ. နကျိၣ်နစ့ထဲတစဲးဖိန့ၣ် နသူအီၤသ့ခီဖျိ နဟ့ၣ်လီၤလၢတၢ်သူၣ်အိၣ်သးအိၣ်အပူၤ, ဒ်သိးကမၤလီၤဆီတၢ်ဒိၣ်ဒိၣ်မုၢ်မုၢ်လၢပှၤတဂၤအတၢ်အိၣ်မူအပူၤသ့ဝဲဒၣ်န့ၣ်လီၤ. လၢနကအဲၣ်တၢ်အဂီၢ်န့ၣ် ကျဲအိၣ်ဝဲဒၣ်အါမးလီၤ. ဝံၤလီၢ်ခံကစၢ်ယွၤအတၢ်ပညိၣ်လၢနဂီၢ်န့ၣ်မ့ၢ်ဝဲ နကလီၤဂာ်ဒီးယ့ၣ်ၡူးခရံာ်, ဆီတလဲနတၢ်အိၣ်မူ ဒ်သိးဒီးကစၢ်ယ့ၣ်ၡူးခရံာ်အသိးန့ၣ်လီၤ. နက့ၤကမၢစံးဝဲဒၣ်, အဝဲသ့ၣ်နီၣ်ထီၣ်က့ၤတဘျီဖဲပတုာ်မၤပီၢ်ရီတၢ်မၤဝံၤအလီၢ်ခံ, အဝဲဟးထီၣ်ဝဲဒ်သိးကလဲၤမၤလိတၢ်အဃိ, အဝဲလဲၤဆူယွၤဂ့ၢ်ပီညါခီလ့ၣ်ကၠိတဖျၢၣ်, ဒီးကဲထီၣ်ကဒါက့ၤဝဲဒၣ်ကၠိဖိအသီကဒီးတဘျီလီၤ. အဝဲတကဲဘၣ်ပှၤကၠိဖိဘၣ်န့ၣ် အိၣ်ဝဲဒၣ်တဘျုးနံၣ်လံ, မ့ၢ်လၢအဝဲဒၣ်ကဲဝဲဒၣ်ပီၢ်ရီအဃိ, ဖဲအဝဲကဲပီၢ်ရီအခါန့ၣ် အဝဲကွဲးတ့ၢ်လံာ်ကွဲးတ့ၢ်လဲၢ်သ့ၣ်တဖၣ်, ကွဲးဝဲဒၣ်လံာ်စီဆှံသ့ၣ်တဖၣ်လၢတၢ်ပရၢပစၢၤအပူၤ, ဒီးဒိးန့ၢ်စ့လၢအတၢ်ကွဲးသ့ၣ်တဖၣ်အဃိလီၤ. ဒီးတဘျီတခီၣ်ဒိးန့ၢ်စ့အါန့ၢ်ဒံးတၢ်လၢအကဘၣ်မၤန့ၢ်ဝဲဒံးလီၤ. ဒီးတၢ်န့ၣ်ဟ့ၣ်အီၤတၢ်တူၢ်ဘၣ်ဘၣ်ဃးဒီးတၢ်နာ်န့ၢ်လိာ်သး, မ့ၢ်လၢပှၤပာ်လုၢ်ပာ်ပှ့ၤအတၢ်ဆိကမိၣ်သ့ၣ်တဖၣ်အဃိလီၤ. ဝံၤလီၢ်ခံအဝဲဟးထီၣ် ဒ်သိးဒီးအကကဲထီၣ်ပှၤကၠိဖိအသီတဘျီကဒီးလီၤ. ဖဲန့ၣ်အဝဲကွဲးတၢ်ဆိကမိၣ်သ့ၣ်တဖၣ် ကွဲးလံာ်စီဆှံသ့ၣ်တဖၣ် ဘၣ်ဆၣ်ပှၤတဟ့ၣ်အီၤပှ့ၤနီတဂၤဘၣ်. ပှၤတဟ့ၣ်အီၤပှ့ၤဘၣ်အမဲာ်ညါန့ၣ် ပှၤဆိကမိၣ်လၢအတၢ်ကွဲးန့ၣ်တဂ့ၤဘၣ်. ပှၤပဲာ်ထံနီၤဖးအီၤ, ပှၤပဲာ်ထံနီၤဖးအတၢ်ကွဲးသ့ၣ်တဖၣ် လီၤတံၢ်လီၤဆဲးအဃိ, စံးဝဲလၢအတၢ်နာ်န့ၢ်လိာ်သးစှၤဒိၣ်မးလီၤ. စှၤလီၤဝဲလီၤ. ဒီးဖဲန့ၣ်အဝဲကတိၤသကိးတၢ်ဒီးအသကိးတဂၤဒီးတၢ်စံးဘၣ်အီၤ, တၢ်အရ့ဒိၣ်ကတၢၢ်လၢနကသ့ၣ်ညါအီၤန့ၣ်, တမ့ၢ်တၢ်လၢနမၤအီၤသ့ၣ်တဖၣ်ဘၣ်. မ့ၢ်တၢ်လၢမ့ၢ်ဝဲဒၣ် နမ့ၢ်တၢ်မနုၤလဲၣ်, နကစၢ်ဒၣ်ဝဲ နမ့ၢ်တၢ်မနုၤလဲၣ်န့ၣ်လီၤ. ကစၢ်ယွၤအဲၣ်ဒိးလၢပကကဲထီၣ်လီၤဂာ်ဒီးခရံာ်လီၤ. ကစၢ်ယွၤအဲၣ်ဒိးလၢပကမ့ၢ်ပှၤလၢအမၤတၢ်တီတၢ်လိၤလီၤ. ဒ်သိးပကမ့ၢ်ပှၤလၢအမၤတၢ်တီတၢ်လိၤအဂီၢ် တၢ်လၢပကဘၣ်မၤသ့ၣ်တဖၣ်န့ၣ် ပကထံၣ်ဘၣ်အီၤလၢလံာ်စီဆှံပူၤလီၤ. လၢကစၢ်ယွၤအတၢ်ပၢတၢ်ဆှၢနၤအပူၤန့ၣ် တၢ်အိၣ်ဝဲဒၣ်တဘျုးမံၤ လၢတလိၣ်နဘါထုကဖၣ်လၢအဂ့ၢ်ဘၣ်. တလိၣ်နဘါထုကဖၣ်လၢနကဘၣ်ဟ့ၣ်တၢ်ခိတၢ်သွဲဧါ, တဘၣ်ဟ့ၣ်ဘၣ်န့ၣ် တလိၣ်နဃုဘါထုကဖၣ်ဘၣ်. ကစၢ်ယွၤဧၢ, တနံၤညါအံၤန့ၣ် မ့ၢ်ယကဘၣ်ဟ့ၣ်တၢ်ခိတၢ်သွဲဧါ, တဘၣ်ဟ့ၣ်ဘၣ်လဲၣ်. တၢ်စံးဆၢန့ၣ်အိၣ်ဘၣ်စၢၤလံ, မ့ၢ်နဘၣ်ဟ့ၣ်တၢ်ခိတၢ်သွဲကိးနံၤဒဲးလီၤ. တလိၣ်လၢနဃ့အီၤဘၣ်. ပှၤလၢအကဲထီၣ်သီပှၤခရံာ်ဖိတဂၤကွဲးလံာ်ဆူ Inland Revenue ဒ်အံၤ, သရၣ်ဧၢ, ယကဲထီၣ်ပှၤခရံာ်ဖိတသီလီၤ. ယထံၣ်လၢမုၢ်နၤခီန့ၣ် ယမံတန့ၢ်ဘၣ်. အဃိအခဲအံၤယဆှၢန့ၢ်နၤစ့ dollar 100 လၢယကဘၣ်ဟ့ၣ်နၤလီၤ. ယစဲးမံမ့ၢ်တန့ၢ်ဒံးဘၣ်န့ၣ်, စ့လၢအိၣ်တ့ၢ်သ့ၣ်တဖၣ်န့ၣ် ယကဆှၢန့ၢ်နၤလီၤ. ကွဲးဝဲဒၣ်ဒ်န့ၣ်, ဝံၤအလီၢ်ခံကစၢ်ယွၤန့ၣ် အိၣ်ဒီးတၢ်ဂ့ၤသ့ၣ်တဖၣ်လၢနဂီၢ်လီၤ. အဝဲန့ၣ်မ့ၢ်တၢ်လၢစီၤပီလူးစံးအီၤ, ဒီးစီၤပီလူးစံးဝဲဒၣ် တၢ်ဂ့ၤသ့ၣ်တဖၣ်လၢနကမၤအီၤလီၤ. လံာ်စီဆှံအတၢ်ကွဲးကျိာ်ထံအဂၤတနီၤစံးဝဲဒၣ် တၢ်မၤဂ့ၤတၢ်, ခီဖျိလၢနမၤဂ့ၤတၢ်အဃိ နဒိးန့ၢ်တၢ်အုၣ်က့ၤခီၣ်က့ၤတမ့ၢ်ဘၣ်. နဒိးန့ၢ်တၢ်က့ၤခီၣ်က့ၤခီဖျိတၢ်ဘျုးတၢ်ဖှိၣ်အဃိလီၤ. စီၤပီလူးစံးဝဲ ဘၣ်ဆၣ်နတၢ်အုၣ်က့ၤခီၣ်က့ၤလၢ နကမၤ ဘၣ်ဆၣ်နဘၣ်တၢ်အုၣ်က့ၤခီၣ်က့ၤနၤ လၢနကမၤတၢ်ဂ့ၤအဂီၢ်လီၤ. နဘၣ်တၢ်အုၣ်က့ၤခီၣ်က့ၤနၤ လၢနကမၤတၢ်ဂ့ၤအဂီၢ်လီၤ. ကစၢ်ယွၤအိၣ်ဒီးတၢ်ပညိၣ်လၢနတၢ်အိၣ်မူအဂီၢ်, တၢ်ဂ့ၤသ့ၣ်တဖၣ်လၢနဂီၢ်, လီၤဆီဒၣ်တၢ်လၢနဂီၢ်လၢနကမၤအီၤအဂီၢ်လီၤ. အဝဲန့ၣ်မ့ၢ်တၢ်မနုၤလဲၣ်န့ၣ် နကသ့ၣ်ညါအီၤဒ်လဲၣ်. CS ခံဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် compelling spirit, compelling spirit လၢပှၤကညီကျိာ်န့ၣ် ကွဲးလီၤဝဲလၢ သးစီဆှံလၢအမၢဆူတၢ်, သးစီဆှံလၢအမၤဆူတၢ်, မ့တမ့ၢ်သးစီဆှံလၢအမၢဆူတၢ်. ဒီးတၢ်ကဲထီၣ်ပှၤခရံာ်ဖိန့ၣ် မ့ၢ်တၢ်ဒိးပၢဒိးဆှၢပသးလၢသးစီဆှံလီၤ. သးစီဆှံဟဲလီၤအိၣ်ဆိးလၢပသးပူၤ, ဒီးပစးထီၣ်နၢ်ဟူယ့ၣ်ၡူးခရံာ်အကလုၢ် ခီဖျိသးစီဆှံလၢအအိၣ်လၢပပူၤလီၤ. ဒ်သိးပကသ့ၣ်ညါလၢယွၤအသးစီဆှံကတိၤတၢ်ဒီးပှၤအဂီၢ်န့ၣ် လိၣ်ဘၣ်တၢ်ဆၢကတီၢ်တစဲးဖိလီၤ. Nicky Gumbel စံးဝဲတၢ်အံၤလီၤဂာ်ဒ်သိးဒီးတဘျီတခီၣ် ပှၤကိးအီၤလၢ phone ဒီးစံးဝဲ Hello, ယမ့ၢ် John လီၤ. ဝံၤအလီၢ်ခံအဝဲသ့ၣ်တဲသကိးတၢ်ဘၣ်ဆၣ်န့ၣ် အဝဲဒၣ်တသ့ၣ်ညါလီၤတံၢ် John န့ၣ်မ့ၢ်မတၤတဂၤလဲၣ်ဘၣ်. ဘၣ်ဆၣ်လၢတၢ်ကိး လၢတၢ်ကတိၤသကိးအပူၤန့ၣ် ပတကြၢးသံကွၢ်ဝဲဒၣ် John ဖဲလဲၣ်တဂၤလဲၣ်. ဘၣ်မနုၤအဃိ နစးထီၣ်သံကွၢ်တၢ်သံကွၢ် ဒ်သိး ပှၤအဂၤသ့ၣ်တဖၣ်မ့ၢ် တၢ်မၤအသးဒီးအီၤဒ်လဲၣ်. နမုၢ်လၢ်လၢအဝဲဒၣ်ကစံးဆၢနၤ ပှၤတဖၣ်န့ၣ်အိၣ်ဆူၣ်အိၣ်ချ့လီၤ. မ့တမ့ၢ်နမုၢ်လၢ်လၢအဝဲဒၣ်ကဟ့ၣ်နၤတၢ်စံးဆၢ လၢနကသ့ၣ်ညါအတၢ်အိၣ်သးအဂီၢ်လီၤ. မ့တမ့ၢ်နကသံကွၢ်တၢ်လၢနမၤအီၤခဲအံၤန့ၣ် လဲၤအသးဒ်လဲၣ်. Nicky Gumbel စံးတဲဝဲ ဘၣ်ဆၣ်ဖဲအမါ အမါလၢမ့ၢ်ဝဲဒၣ်ဖံဖးကိးအီၤလၢ phone အခါန့ၣ် ထဲတၢ်ကတိၤဖိတဖျၢၣ်န့ၣ် အဝဲဒၣ်သ့ၣ်ညါဝဲဒၣ်အမါကလုၢ်တဘျီဃီလီၤ. တလိၣ်တဲအါထီၣ်လၢၤဘၣ်. ဖဲနသ့ၣ်ညါယ့ၣ်ၡူးခရံာ်ဂ့ၤထီၣ်န့ၣ် နကသ့ၣ်ညါအကလုၢ်တဘျီဃီလီၤ. Nicky Gumbel စံးဝဲ မ့မ့ၢ်အီၤန့ၣ် တဘျီတခီၣ် အပျံၤလၢအတဒိကနၣ်ဝဲဂ့ၤဂ့ၤဘၣ်ဘၣ်အဃိလီၤ. တၢ်ဆၢကတီၢ်အိၣ်ဝဲဒၣ်လၢ အဝဲဒၣ်နၢ်ဟူသးစီဆှံကတိၤတၢ်ဒီးအီၤ ဘၣ်ဆၣ်တကနၢ်ဟူဝဲဘၣ်. တဘျီတခီၣ် ပတဲဘၣ်ဃးဒီးပှၤအိၣ်တဂၤလၢပှၤတဖၣ်န့ၣ်အလီၢ်ခံ ဘၣ်ဃးတၢ်ဂ့ၢ်အံၤ တၢ်လဲၤခီဖျိလၢ Nicky Gumbel န့ၣ် Nicky Gumbel ဘၣ်တဲဝဲန့ၣ်အိၣ်ဝဲ, မ့ၢ်တၢ်လဲၤခီဖျိလၢအဂ့ၤဝဲအဃိန့ၣ် အဝဲမ့ၢ်တတဲအီၤဘၣ်န့ၣ် အိၣ်ဝဲတကဲဘၣ်. အဝဲတူၢ်ဘၣ်လၢသးစီဆှံတဲဘၣ်အီၤ တဘၣ်ကတိၤအၢ ပှၤလၢအအိၣ်လၢပှၤတဖၣ်န့ၣ်အလီၢ်ခံ အချၢန့ၣ်တဂ့ၤ. ဘၣ်ဆၣ်အဝဲတကနၣ်ဘၣ်, တဲဝဲတၢ်ဂ့ၢ်အဝဲန့ၣ် ဝံၤအလီၢ်ခံ အဝဲတူၢ်ဘၣ်လၢအသ့ၣ်ညါလၢသးစီဆှံတဲအီၤန့ၣ် နမၤတၢ်န့ၣ် နမၤတၢ်အဝဲန့ၣ်တဂ့ၤဘၣ်. ဖဲနဘါထုကဖၣ်အခါ ဒီးဖဲနဖးလံာ်စီဆှံအခါန့ၣ် သးစီဆှံကတိၤတၢ်ဒီးနၤလီၤ. Nicky Gumbel စံးဝဲ တၢ်လၢအဝဲမၤတ့ၢ်ဝဲလၢအပူၤကွံာ်အနံၣ် 34 နံၣ်န့ၣ် ဟဲအသးခီဖျိ အဘါထုကဖၣ်ဒီးဖးလံာ်စီဆှံအဃိန့ၣ်လီၤ. ခီဖျိလၢနဖးလံာ်စီဆှံဒီးဘါထုကဖၣ်အဃိန့ၣ် တၢ်ဆိကမိၣ်လၢအဂ့ၤသ့ၣ်တဖၣ်န့ၣ် ကဟဲနုာ်လီၤလၢနပူၤ, ဘၣ်တဘၣ်ကစံးနၤ, ကိးပှၤတဂၤန့ၣ်လၢ phone တက့ၢ်, ကွဲးလံာ်ပရၢတခါအံၤလၢပှၤတဂၤန့ၣ်အဂီၢ်တက့ၢ်, လဲၤအိၣ်သကိးပှၤတဂၤန့ၣ်တက့ၢ်. ကစၢ်ယွၤပၢဆှၢပှၤခီဖျိသးစီဆှံဒ်သိးဒီး အကဟ့ၣ်ပှၤသးသဟီၣ်လၢအစူၢ် ဒ်သိးပကမၤတၢ်တမံၤမံၤလၢအဂီၢ်လီၤ. စီၤပီလူးစံးဘၣ်ပှၤဖံလံးပံးဖိသ့ၣ်တဖၣ်ဒ်အံၤ, ဖဲဖံလံးပံးအဆၢဒိၣ် 2 အဆၢဖိ 13 န့ၣ်, အဂ့ၢ်ဒ်အံၤ, ပှၤလၢအမၤဝဲဖဲဒၣ်အသးဂ့ၤလၢသုပူၤ, ဒ်သိးသုသးကအိၣ်, ဒီးဒ်သိးသုကမၤတၢ်န့ၣ်မ့ၢ်ယွၤလီၤ. အဂ့ၢ်ဒ်အံၤ, ပှၤလၢအမၤဝဲဖဲဒၣ်အသးအဂ့ၤလၢသုပူၤ, ဒ်သိးသုသးကအိၣ်ဒီးဒ်သိးသုကမၤတၢ်န့ၣ်မ့ၢ်ယွၤလီၤ. ကစၢ်ယွၤဟ့ၣ်နၤသးသဟီၣ်လၢနကမၤတၢ်အဂီၢ်လီၤ. Nicky Gumbel ဟ့ၣ်တၢ်အဒိတခါစံးဝဲ, တချုးလၢအဝဲကဲထီၣ်ပှၤခရံာ်ဖိဒံးဘၣ်န့ၣ်, တၢ်လၢအဝဲဒၣ်အဲၣ်ဒိးမၤဝဲလၢအလီၢ်ခံကတၢၢ်တခါန့ၣ်, မ့ၢ်တၢ်ကဲထီၣ်တၢ်အိၣ်ဖှိၣ်သးပှၢ်လၢ Anglican တၢ်အိၣ်ဖှိၣ်အပူၤ ဒီးတၢ်လၢအဲၣ်ဒိးမၤဝဲသ့ၣ်တဖၣ်န့ၣ်အိၣ်အါမး, ဒီးတၢ်ကဲထီၣ်တၢ်အိၣ်ဖှိၣ်သးပှၢ်န့ၣ် ဟဲထီၣ်တၢ်တဘျီ, ဒီးမ့ၢ်ဘၣ်ကွဲးနီၣ်လၢစရီပူၤမးန့ၣ် တဟဲဖျါထီၣ်ဒၣ်လဲာ်လၢတၢ်ဖီလာ်ကတၢၢ်ဘၣ်. အဝဲတဆိကမိၣ်ထီၣ်ဒၣ်လဲာ်လၢအဂ့ၢ်လၢၤဘၣ်. ဝံၤအလီၢ်ခံ အဝဲဘၣ်သဂၢၢ်ဒီးယ့ၣ်ၡူးခရံာ်, အဝဲစံးဝဲမ့ၢ်တၢ်လၢ အဝဲဒၣ်အဲၣ်ဒိးမၤဝဲအဒိၣ်ကတၢၢ်လၢဟီၣ်ခိၣ်အံၤလီၤ. ဒီးတၢ်လၢအမၤဝဲခဲအံၤန့ၣ် မ့ၢ်တၢ်လၢအအဲၣ်ဝဲဒိၣ်ကတၢၢ်လီၤ. ကစၢ်ယွၤဆီတလဲအတၢ်အဲၣ်ဒိးသ့ၣ်တဖၣ်လီၤ. တဘျီတခီၣ်ကစၢ်ယွၤပၢဆှၢပှၤလၢကျဲလၢ အတညီနုၢ်မၤသးဒ်အမ့ၢ်ဝဲဒၣ် တၢ်ထံၣ်တၢ်လၢညါခီ, တၢ်ဂီၤသ့ၣ်တဖၣ် ဖံးဆၢသ့ၣ်တဖၣ်, ဒီးဝံတၢ်ကတိၤသ့ၣ်တဖၣ်လီၤ. တဘျီတခီၣ်ကစၢ်ယွၤဟ့ၣ်ဒၣ်ပှၤထဲလၢ တၢ်သးဘၣ်ထံး တၢ်သးဘၣ်ဒိထဲတစဲးဖိအဃိလီၤ. ဖဲပဘါထုကဖၣ်လၢပှၤအါဂၤအဂီၢ်န့ၣ်လီၤ. ဖဲပဘါထုကဖၣ်လၢပတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်အခါန့ၣ် တဘျီတခီၣ် ဖဲပဘါထုကဖၣ်အဆၢကတီၢ် တၢ်အဂၤတမံၤကဟဲနုာ်လီၤလၢပခိၣ်နူာ်ပူၤလီၤ. မ့တမ့ၢ်တၢ်လၢအတလီၤသူၣ်ပိၢ်သးဝးဘၣ်ဆၣ် အါစုအါဘျီန့ၣ် မ့ၢ်ဝဲဒၣ်ကျဲလၢသးစီဆှံကတိၢ်ဟူးထီၣ်ဂဲၤပှၤ ဒီးဆှၢပှၤလီၤ. Nicky Gumbel စံးဝဲလၢအပူၤကွံာ်တယံာ်ဒံးဘၣ် ဖဲမုၢ်ခီၣ်ထံးနံၤန့ၣ် အဝဲဘါထုကဖၣ်လၢ Sweden ပိာ်ခွါ Sweden ခွါတဂၤ လၢအဟဲထီၣ်ဆူတၢ်မဲာ်ညါ, ဖဲအဝဲကိးထီၣ်ဝဲလၢပှၤလၢအလိၣ်ဘၣ်တၢ်ထုကဖၣ်အဂီၢ်န့ၣ် ဖဲန့ၣ် Sweden ခွါတဂၤန့ၣ် ဟဲထီၣ်ဝဲ, ဒီးအဝဲဘါထုကဖၣ်တၢ်လၢပှၤတဂၤန့ၣ်အဂီၢ်န့ၣ်လီၤ. ဒီးဖဲန့ၣ်အဝဲဘါထုကဖၣ် ကစၢ်ယွၤဧၢ ကတိၤတၢ်ဒီးယၤ တၢ်လၢနအဲၣ်ဒိးတဲယၤ, ဖဲန့ၣ်ထုကဖၣ်ဝဲတဝံၤဒံးဘၣ်အဆၢကတီၢ် ပှၢ်ဃိးဝဲဒၣ်ဆူမဲာ်ညါန့ၣ် ဒီးတၢ်လၢအထံၣ်ဝဲန့ၣ် မ့ၢ်ဝဲဒၣ်တၢ်ကပီၤကဖျိခံဖျၢၣ်လီၤ. ဒီးအဝဲတူၢ်ဘၣ်လၢကစၢ်ယွၤတဲတၢ်ဒီးအီၤလၢအလီၤဂာ်ဒီး ကပီၤလၢတၢ်ခံးကျါတက့ၢ်. ကပီၤလၢတၢ်ခံးကျါတက့ၢ်. ဒီး Sweden ခွါတဂၤန့ၣ် စ့ၢ်ကီးကွၢ်ဝဲတၢ်ကပီၤခံဖျၢၣ်န့ၣ် ဒီး Nicky Gumbel တဲအီၤလၢ တၢ်အဝဲန့ၣ်အခီပညီအိၣ်လၢနဂီၢ်တမံၤမံၤဧါ. ဒီးဖဲန့ၣ် Sweden ခွါတဂၤန့ၣ်တဲဘၣ်အီၤ မ့ၢ်လီၤ, ပအိၣ်ဒီးပဟံၣ်ဖိဃီဖိအကါတခိၣ်လီၤ. ဒီးအမဲာ်ချံတၢ်မဲာ်ညါခံဖျၢၣ်န့ၣ် ဟးဂီၤဝဲလီၤ. ဒီးယတူၢ်ဘၣ်လၢယကဘၣ်ကပီၤထီၣ်လၢယဟံၣ်ပူၤဃီပူၤလီၤ. မ့ၢ်တၢ်ဆံးဆံးဖိတခါလီၤ. မ့ၢ်တၢ်ထိၣ်ဟူးထိၣ်ဂဲၤပသးဖိတခါလီၤ. အဝဲန့ၣ်မ့ၢ်ကစၢ်ယွၤအတၢ်ကတိၤတၢ်ကသုဒ်ဒီးပှၤတခါလီၤ. CS သၢဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် ပှၤစီဆှံသ့ၣ်တဖၣ်တၢ်ဟ့ၣ်ကူၣ်ဖး Council of the Saints, Council of the Saints ပှၤစီဆှံသ့ၣ်တဖၣ်တၢ်ဟ့ၣ်ကူၣ်ဟ့ၣ်ဖး, ပှၤစီဆှံတဖၣ် ဖဲအံၤန့ၣ် တမ့ၢ်ဒ် Roman Catholic ပာ်ပနီၣ်ဝဲအသိးဘၣ်လီၤ. ဘၣ်ဆၣ်လၢလံာ်စီဆှံအပူၤ တၢ်ကတိၤပှၤစီဆှံသ့ၣ်တဖၣ်န့ၣ် ဘၣ်တၢ်သူအီၤစ့ၢ်ကီးလီၤ. လၢလံာ်စီဆှံအသီတတြူၢ်ပူၤန့ၣ် ပှၤစီဆှံသ့ၣ်တဖၣ် အခီပညီမ့ၢ်ဝဲဒၣ်ပှၤပတီၢ်မုၢ်, ပှၤခရံာ်ဖိအပတီၢ်မုၢ် ဒ်သိးနၤယၤသ့ၣ်တဖၣ်န့ၣ်လီၤ. အဃိတၢ်ကတိၤပှၤစီဆှံသ့ၣ်တဖၣ် အတၢ်ဟ့ၣ်ကူၣ်ဟ့ၣ်ဖးန့ၣ် လီၤဂာ်ဒ်သိးဒီး တၢ်အိၣ်ဖှိၣ်အသိးလီၤ. ဘၣ်ဃးတၢ်အိၣ်ဖှိၣ်အဂ့ၢ်န့ၣ် ပကမၤလိအီၤလၢတၢ်မၤလိဒီတခါအပူၤလၢဆူမဲာ်ညါ စှၤနွံအပူၤလီၤ. မ့ၢ်တၢ်လၢအဘၣ်ဃးဒီးတၢ်ဒိးန့ၢ်တၢ်ဟ့ၣ်ကူၣ်ဟ့ၣ်ဖးလီၤ. ပတအိၣ်တဂၤဘၣ်. ကစၢ်ယွၤဖၢနုာ်လီၤပှၤလၢပှၤတဝၢအပူၤလီၤ. ဖဲအံၤစ့ၢ်ကီး နကလဲၤခီဖျိဘၣ်အီၤလီၤ. သးစီဆှံတကတိၤတၢ်ဒီးယၤတဂၤဧိၤဘၣ်. ကတိၤတၢ်ဆူနအိၣ်စ့ၢ်ကီးလီၤ. ပှၤကွဲးလံာ်တၢ်ကတိၤဒိ စံးဝဲဒၣ် ဖဲကတိၤဒိအဆၢဒိၣ် 12 အဆၢဖိ 15 န့ၣ်, မ့မ့ၢ်ပှၤလၢအဒိကနၣ်တၢ်ဟ့ၣ်ကူၣ်န့ၣ် မ့ၢ်ပှၤလၢအကူၣ်တၢ်သ့လီၤ. ဒီးကတိၤဒိအဆၢဒိၣ် 20 အဆၢဖိ 18 စံးဝဲဒၣ်, တၢ်ကူၣ်ထီၣ်ဖးလီၤန့ၣ် အိၣ်ဂၢၢ်ဆိးကျၢၤလၢတၢ်ကူၣ်လိာ်သးလီၤ. တၢ်ကူၣ်ထီၣ်ဖးလီၤန့ၣ် အိၣ်ဂၢၢ်ဆိးကျၢၤလၢတၢ်ကူၣ်လိာ်သးအဃိလီၤ. စံးဘျုးဘၣ်ပတံၤသကိးသ့ၣ်တဖၣ်, ပမိၢ်ပၢ်ဒီးဘူးတံၢ်သ့ၣ်တဖၣ် လၢတၢ်ဟ့ၣ်ကူၣ်ဟ့ၣ်ဖးပှၤအဃိလီၤ. ပတၢ်ဆၢတဲာ်ခဲလၢာ်န့ၣ် လီၤတီတၢ်လၢပဖီခိၣ်လီၤ. ပတၢ်ဆၢတဲာ်ခဲလၢာ်န့ၣ် လီၤတီတၢ်လၢပဖီခိၣ်လီၤ. ဘၣ်ဆၣ်ပဒိးန့ၢ်တၢ်ဆိၣ်ဂ့ၤဆိၣ်ဝါခီဖျိ တလိၣ်ပဆၢတဲာ်တၢ်ထဲတဂၤဧိၤဘၣ်. ပကတိၤတၢ်ဒီးပှၤအဂၤသ့ၣ်တဖၣ်သ့ဝဲ ဘၣ်ဃးတၢ်ဆၢတဲာ်လၢပမၤအီၤလီၤ. နသ့ၣ်ညါလၢနတံၤသကိးသ့ၣ်တဖၣ် တၢ်ဟ့ၣ်ကူၣ်ဟ့ၣ်ဖးန့ၣ် မ့ၢ်ဝဲဒၣ်သးစီဆှံအတၢ်ထိၣ်ဟူးထိၣ်ဂဲၤသ့ဒ်လဲၣ်. တမ့ၢ်ဘၣ်တၢ်ဟဲလၢမုၣ်ကီၤလံၢ်ဘၣ်လဲၣ်န့ၣ်, နမၤကွၢ်အီၤသ့လၢကျဲအဘိဘိလီၤ. လံာ်စီဆှံအသီတတြူၢ်ဟ့ၣ်ဂံၢ်ဟ့ၣ်ဘါပှၤဒ်အံၤ, 1 ယိၤဟၣ်အဆၢဒိၣ် 4 အဆၢဖိ 1, ပှၤလၢတၢ်အဲၣ်အီၤသ့ၣ်ဧၢ, နးထီရီၤသးန့ၣ်တဂ့ၤ. မ့မ့ၢ် မ့ၢ်အဘၣ်ဃးဒီးယွၤတဘၣ်ဃးလဲၣ်န့ၣ်, မၤကွၢ်သးတဖၣ်န့ၣ်တက့ၢ်. အဂ့ၢ်ဒ်အံၤ, ဝံအဘျၣ်လဲၤထီၣ်လံလၢဟီၣ်ခိၣ်ချၢအါဂၤလံ. အဃိတၢ်မၤကွၢ်န့ၣ်ကမ့ၢ်ဝဲ မ့ၢ်အလဲၤအသးဒ်လံာ်စီဆှံအသိးဧါ. မ့ၢ်အလဲၤအသး, မ့ၢ်တလဲၤအသးဒ်န့ၣ်တခီန့ၣ် ကစၢ်ယွၤန့ၣ်တထီဒါလီၤအသးဘၣ်. မ့ၢ်အဘၣ်ထွဲဒီးတၢ်အဲၣ်တၢ်ကွံစ့ၢ်ကီးဧါ. ပှၤနီၢ်ကစံးဝဲ, ယလဲၤမၤသံပှၤတဂၤန့ၣ် မ့ၢ်လၢကစၢ်ယွၤတဲယၤဒ်န့ၣ်အဃိလီၤ. ကစၢ်ယွၤတတဲနၤဒ်န့ၣ်နီတဘျီဘၣ်. မ့ၢ်လၢကစၢ်ယွၤမ့ၢ်တၢ်အဲၣ်တၢ်ကွံလီၤ. မ့ၢ်အတဲဒ်ဝံတၢ်ကတိၤအသိး, ဖဲပအိၣ်ဒီးပှၤတဂၤဂၤအက့ၢ်အဂီၤလၢပသးပူၤ, မ့တမ့ၢ်ပှၤတဂၤဂၤတၢ်ကတိၤ, ပှၤတဂၤဂၤတၢ်ကတိၤန့ၣ် မ့ၢ်အဟ့ၣ်ဂံၢ်ဟ့ၣ်ဘါပှၤဧါ, မ့ၢ်အဟ့ၣ်ဆူၣ်ထီၣ်ပသးဧါ, မ့ၢ်အမၤမုာ်ပသးဧါ. တၢ်မၤကွၢ်အဂၤတခါန့ၣ်မ့ၢ်ဝဲဒၣ်, မ့ၢ်နတူၢ်ဘၣ်သးတၢ်ဃူတၢ်ဖိးလၢနတၢ်ဆဲးတဲာ်အဃိဧါ. မ့ၢ်အဲၣ်ဒိးသ့ၣ်ညါလၢ တၢ်တခါန့ၣ်မ့ၢ်ဒၣ်ကစၢ်ယွၤတဲနၤ, မ့ၢ်မုၣ်ကီၤလံၢ်တဲနၤလဲၣ်န့ၣ်, မၤကွၢ်တၢ်လွံၢ်ကလုာ်အံၤသ့ဝဲဒၣ်န့ၣ်လီၤ. မ့ၢ်အလဲၤသးဒ်လံာ်စီဆှံအသိးဧါ, မ့ၢ်အဘၣ်ထွဲဒီးတၢ်အဲၣ်တၢ်ကွံစ့ၢ်ကီးဧါ, မ့ၢ်အဟ့ၣ်ဂံၢ်ဟ့ၣ်ဘါပှၤ, မ့ၢ်ဟ့ၣ်ဆူၣ်ထီၣ်ပသးဧါ, မ့ၢ်အမၤမုာ်ပသးဧါ. ခီဖျိလၢပတၢ်ဆဲးတဲာ်အဃိန့ၣ်, မ့ၢ်ပတူၢ်ဘၣ်သးတၢ်ဃူတၢ်ဖိးစ့ၢ်ကီးဧါ. တၢ်လွံၢ်မံၤန့ၣ်မ့ၢ်ဘၣ်ဃုာ်လံန့ၣ်, ခီပညီတၢ်ဆဲးတဲာ်န့ၣ်မ့ၢ်တၢ်လၢ ကစၢ်ယွၤတၢ်ဟ့ၣ်ကူၣ်ဟ့ၣ်ဖးပှၤအဃိန့ၣ်လီၤ. တၢ် CS ယဲၢ်ဖျၢၣ်တဖျၢၣ်, အလွံၢ်ဖျၢၣ်တဖျၢၣ်န့ၣ်မ့ၢ်ဝဲဒၣ်, CS လွံၢ်ဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် common sense, common sense သးတၢ်သ့ၣ်ညါ. ကစၢ်ယွၤအၢၣ်လီၤပှၤလၢကပၢကဆှၢပှၤဘၣ်ဆၣ် တဟံးန့ၢ်ကွံာ်ပတၢ်ဆိကမိၣ်ဆိကမးဘၣ်. ကစၢ်ယွၤဟ့ၣ်ပှၤပတၢ်ဆိကမိၣ်ဆိကမးလၢပကဆိကမိၣ်တၢ်အဂီၢ်. စီၤပီလူးကွဲးန့ၢ်စီၤတံၤမသ့းဒ်အံၤ, 2 တံၤမသ့း အဆၢဒိၣ် 2 အဆၢဖိ 7, တၢ်လၢယစံးဘၣ်တဲဘၣ်သ့ၣ်တဖၣ်န့ၣ် ဆိကမိၣ်တက့ၢ်. အဂ့ၢ်ဒ်အံၤ, ကစၢ်ကဟ့ၣ်နတၢ်, နသူၣ်ဖးနသးဖးလၢတၢ်ခဲလၢာ်လီၤ. တၢ်လၢယစံးဘၣ်တဲဘၣ်နၤသ့ၣ်တဖၣ်န့ၣ် ဆိကမိၣ်တက့ၢ်. အဂ့ၢ်ဒ်အံၤ, ကစၢ်ကဟ့ၣ်နသူၣ်ဖးနသးဖးလၢတၢ်ခဲလၢာ်လီၤ. တၢ်လၢအဲၣ်ဒိးတဲဝဲန့ၣ် သူနခိၣ်နူာ်, ဖဲနဆိကမိၣ်တၢ်အခါန့ၣ် ကစၢ်ယွၤပၢကဆှၢနၤလီၤ. Nicky Gumbel စံးဝဲလၢ ကျဲအဝဲအံၤမ့ၢ်ကျဲမိၢ်ပှၢ်တဘိလၢ ကစၢ်ယွၤပၢဆှၢအီၤလၢနံၣ်သ့ၣ်တဖၣ်အပူၤလီၤ. ကစၢ်ယွၤဟ့ၣ်ပှၤတၢ်ဂ့ၢ်တၢ်ကျိၤသ့ၣ်တဖၣ် ဒ်သိးပခိၣ်နူာ်ကမၤတၢ်လၢကျဲလၢအလီၤဆီအပူၤလီၤ. အဝဲပတဲလၢကစၢ်ယွၤတဲယၤ လၢယကဘၣ်မၤတၢ်ဒ်အံၤန့ၣ် ယဆိကမိၣ်လၢပတဲအီၤဒ်န့ၣ်န့ၣ် တမ့ၢ်တၢ်လၢအကဲဘျုးဘၣ်. နကတူၢ်ဘၣ်လၢကစၢ်ယွၤတဲနၤဒ်အံၤဒ်နုၤဘၣ်ဆၣ်န့ၣ် ဘၣ်သ့ၣ်သ့ၣ်န့ၣ် ကမ့ၢ်ကစၢ်ယွၤဟ့ၣ်လီၤနၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်, reason သ့ၣ်တဖၣ်. နဟ့ၣ်ထီၣ်တၢ်ဂ့ၢ်တၢ်ကျိၤတဖၣ်န့ၣ် မ့ၢ်တၢ်လၢအဂ့ၤဒိၣ်တက့ၢ်. လၢပှၤအဂၤသ့ၣ်တဖၣ်န့ၣ် ကတဲသကိး ဂ့ၢ်လိာ်ဘှီလိာ်သကိး အိးထီၣ်အသးလၢပှၤအဂၤသ့ၣ်တဖၣ်အဂီၢ်လီၤ. လံာ်စီဆှံပူၤတၢ်အိၣ်ဝဲအါမံၤလၢအတဲဘၣ်ဃးကစၢ်ယွၤအတၢ်အဲၣ်ဒိးသ့ၣ်တဖၣ်လီၤ. အဃိလံာ်စီဆှံပူၤန့ၣ် ပသ့ၣ်ညါလၢ တၢ်အိၣ်ထဲတဂၤဧိၤန့ၣ် မ့ၢ်တၢ်ကိးလၢအထီကတၢၢ်တခါ, ဒီးတၢ်တ့တၢ်ဖျီန့ၣ် မ့ၢ်တၢ်အလုၢ်အလၢ်, တၢ်အလုၢ်အလၢ်တခါလီၤ. ဘၣ်ဆၣ်လံာ်စီဆှံတတဲနၤလၢ နကဘၣ်ဖျီနသးဒီးမတၤတဂၤလဲၣ်ဘၣ်. လံာ်စီဆှံတတဲနၤဘၣ်. ကစၢ်ယွၤဧၢ, ယကဘၣ်ဖျီသးဒီးမတၤတဂၤလဲၣ်. အိ စီၤယဃ့းစက့လးလီၤ. ယတသ့ၣ်ညါစီၤယဃ့းစက့လးနီတဂၤဘၣ်. ပကတိၤဒ်အံၤန့ၣ်တဂ့ၤဘၣ်. အဝဲအံၤမ့ၢ်သးတၢ်သ့ၣ်ညါလီၤ. မ့ၢ်နအိၣ်ဘၣ်လိာ်ဖိးဒ့လိာ်သးဒီးပှၤတဂၤန့ၣ်သ့ဧါ. မ့ၢ်ဒၣ်တၢ်မၤကွၢ်လၢအညီနုၢ်မၤသးတခါလီၤ. ဒီးတၢ်ဖံးတၢ်မၤအပူၤ, နမူနဒါတၢ်ဖံးတၢ်မၤလၢနမၤအီၤ, မ့ၢ်တၢ်ဖံးတၢ်မၤလၢနတၢ်မၤလီၢ်, တၢ်ဖံးတၢ်မၤလၢနမၤအီၤန့ၣ် မ့ၢ်တၢ်ဖံးတၢ်မၤလၢအအိၣ်လၢနတၢ်မၤအလီၢ်န့ၣ်လီၤ. စီၤပီလူးစံးဘၣ်ပှၤလၢ အိၣ်နဲဆိးလဲၤနဲလၢတၢ်ဖံးတၢ်မၤလၢနမၤအီၤ ဖဲနဘၣ်တၢ်ကိးနၤအဆၢကတီၢ်တက့ၢ်. ဖဲနကဲထီၣ်ပှၤခရံာ်ဖိဝံၤန့ၣ် တလိၣ်လၢနကဘၣ်ပာ်တ့ၢ်ကွံာ်နတၢ်ဖံးတၢ်မၤဘၣ်. ကစၢ်ယွၤတကိးနၤပှၤလၢပကဘၣ်ပာ်တ့ၢ်ကွံာ် တၢ်တဖၣ်အံၤအဂီၢ်ဘၣ်. မ့မ့ၢ်တခီ ကစၢ်ယွၤကိးပှၤလၢပကမၤတၢ်အဂီၢ်လီၤ. နတၢ်ဖံးတၢ်မၤလၢအအိၣ်ပာ်စၢၤဒ်အမ့ၢ်တၢ်ဟုၣ်တၢ်ဘျၣ်, မ့မ့ၢ်တၢ်ဟုၣ်တၢ်ဘျၣ်တမျိးတမျာ်တခီဒီး နဘၣ်ပာ်တ့ၢ်ကွံာ်အဘျီဃီလီၤ. နစဲးမၤတၢ်ဝဲန့ၣ်တသ့လၢၤဘၣ်. ပဘၣ်စံးဘျုးယွၤလၢ Charlie Mackesy တပာ်တ့ၢ်တၢ်ထူးတၢ်ဂီၤ ဖဲအဝဲကဲထီၣ်က့ၤပှၤခရံာ်ဖိဝံၤအလီၢ်ခံဘၣ်. အဝဲသူတၢ်လၢ်လၢအအိၣ်ဒီးအီၤ, အဝဲသူတၢ်ဟ့ၣ်လၢအအိၣ်ဒီးအီၤသ့ၣ်တဖၣ် လၢအမ့ၢ်ဝဲဒၣ်တၢ်ထူးတၢ်ဂီၤသ့ၣ်တဖၣ်န့ၣ်လီၤ. အဝဲအမူဒါတၢ်ဖံးတၢ်မၤမ့ၢ်ဝဲ တၢ်မၤလၢအမၤတ့ၢ်ဝဲ, မ့ၢ်တၢ်မၤလၢ, မ့ၢ်တၢ်မၤခိၣ်သ့ၣ်လၢအဂီၢ်န့ၣ်လီၤ. အဝဲတၢ်ဖံးတၢ်မၤအဂၤသ့ၣ်တဖၣ်အိၣ်ဝဲ, ဘၣ်ဆၣ်အတၢ်ဖံးတၢ်မၤခိၣ်သ့ၣ်န့ၣ် မ့ၢ်ဝဲဒၣ်တၢ်မၤလၢအတၢ်မၤလီၢ်န့ၣ်လီၤ. ဒီးခီဖျိလၢအတၢ်မၤအဃိန့ၣ် မၤဘၣ်ထံးပှၤအဂၤ လၢအကထိသ့ၣ်တဖၣ်အသးဖးဒိၣ်ညါလီၤ. ကစၢ်ယွၤဟ့ၣ်လီၤနၤတၢ်ဟ့ၣ်သ့ၣ်တဖၣ်, တၢ်လၢ်သ့ၣ်တဖၣ်လီၤ. ကစၢ်ယွၤဟ့ၣ်နၤတၢ်သ့တၢ်ဘၣ်, တၢ်လၢနမၤသ့, နသကဲးပဝးဒီးနဂံၢ်နဘါတဖၣ်လီၤ. အဝဲဟ့ၣ်လီၤနၤနတၢ်အိၣ်မူအတၢ်လဲၤခီဖျိတဖၣ်လီၤ. ကစၢ်ယွၤတအဲၣ်ဒိးလၢတၢ်တဖၣ်န့ၣ်ကလဲၤကလီကွံာ်ဘၣ်. ကစၢ်ယွၤအဲၣ်ဒိးနကသူနတၢ်လၢ်သ့ၣ်တဖၣ် ဒ်သိးနကလၢကပှဲၤလၢတၢ်လၢနကမၤသ့ၣ်တဖၣ်အပူၤန့ၣ်လီၤ. John Stott, John Stott ပှၤကူၣ်ဘၣ်ကူၣ်သ့, ပှၤခရံာ်ဖိကူၣ်ဘၣ်ကူၣ်သ့လၢအကွဲးလံာ်ကူၣ်ဘၣ်ကူၣ်သ့တဂၤန့ၣ် စံးဝဲဒၣ်, ကစၢ်ယွၤအတၢ်အၢၣ်လီၤအီလီၤလၢကပၢဆှၢနၤန့ၣ် တမ့ၢ်အဝဲဟ့ၣ်လီၤပှၤလၢကမၤပူၤဖျဲးပှၤဒီးတၢ်ဆိကမိၣ်အတၢ်ကီတၢ်ခဲသ့ၣ်တဖၣ်ဘၣ်. နပၢၢ်လီၤ. ကစၢ်ယွၤအၢၣ်လီၤအီလီၤပှၤလၢကပၢဆှၢပှၤန့ၣ် တမ့ၢ်အဝဲဟ့ၣ်လီၤပှၤလၢကမၤပူၤဖျဲးပှၤဒီးတၢ်ဆိကမိၣ်အတၢ်ကီတၢ်ခဲပှၤ တၢ်ကီတၢ်ခဲသ့ၣ်တဖၣ်ဘၣ်. ခီပညီန့ၣ် ပတၢ်ဆိကမိၣ်တၢ်ကီတၢ်ခဲန့ၣ် ကအိၣ်ဝဲဒၣ်ထီဘိလၢပတၢ်အိၣ်မူပူၤလီၤ. တၢ် CS ယဲၢ်ဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် circumstantial signs, circumstantial signs လၢအမ့ၢ်ဝဲဒၣ်တၢ်ပနီၣ်လၢတၢ်အိၣ်သးအဖီခိၣ်, တၢ်ပနီၣ်လၢတၢ်အိၣ်သးအဖီခိၣ်, ကစၢ်ယွၤပၢတၢ်ခဲလၢာ်လီၤ. အဝဲပၢဆှၢဝဲဒၣ် အဝဲပၢဆှၢဒီးပၢဝဲဒၣ်မူစှၤကဝၤလၢပအိၣ်ဝဲဒၣ်ခဲအံၤန့ၣ်လီၤ. ဒီးအဝဲမၤအိၣ်ထီၣ်ဝဲတၢ်, အဝဲမၤအိၣ်ထီၣ်တၢ်သ့ဝဲလီၤ. စီၤပီလူးစံးဝဲဒ်အံၤ, ဖဲရိမ့ၤအဆၢဒိၣ် 8 အဆၢဖိ 28, ရိမ့ၤအဆၢဒိၣ် 8 အဆၢဖိ 28 န့ၣ် စီၤပီလူးညီနုၢ်စၢၤထီၣ်တၢ်ကတိၤလၢအမ့ၢ်ဝဲဒၣ်, ဒီးပသ့ၣ်ညါ, ပသ့ၣ်ညါလီၤဂာ်ဒ်သိးဒီး အဟဲခီဖျိလၢအဝဲအတၢ်လဲၤခီဖျိအပူၤမး, စီၤပီလူးညီနုၢ်စံးဝဲ ယသ့ၣ်ညါ ပသ့ၣ်ညါတၢ်အံၤ လၢတၢ်ကွဲးသ့ၣ်တဖၣ်အပူၤန့ၣ်, ဖဲရိမ့ၤအဆၢဒိၣ် 8 အဆၢဖိ 28 န့ၣ် တဲဝဲဒၣ်, ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤဒ်တၢ်ကူၣ်ပာ်အသိးသ့ၣ်တဖၣ်န့ၣ် တၢ်ခဲလၢာ်မၤဃုာ်အသးလၢတၢ်ဂ့ၤအဂ့ၢ်လၢအဂီၢ်လီၤ. တၢ်ကိးမံၤဒဲးလၢနတၢ်အိၣ်မူအပူၤ ကစၢ်ယွၤမၤတၢ်လၢတၢ်ဂ့ၤအဂီၢ်လီၤ. တၢ်တဂ့ၤသ့ၣ်တဖၣ်လၢနမၤတ့ၢ်အီၤ လၢအကဲထီၣ်တ့ၢ်အသးဒီးနၤသ့ၣ်တဖၣ်, ကစၢ်ယွၤသူက့ၤအီၤလၢတၢ်ဂ့ၤအဂီၢ်သ့ဝဲဒၣ်လီၤ. တၢ်တဂ့ၤလၢယမၤတ့ၢ်အီၤသ့ၣ်တဖၣ် စီၤပီလူးစံးဝဲလၢ ကစၢ်ယွၤသူက့ၤအီၤလၢတၢ်ဂ့ၤအဂီၢ်သ့ဝဲလီၤ. ကစၢ်ယွၤသူတၢ်ကိးမံၤဒဲးသ့, နတၢ်အိၣ်သးခဲအံၤ နတၢ်ဂဲၤလိာ်သ့ၣ်တဖၣ်, ကစၢ်ယွၤမၤတၢ်လၢနတၢ်အိၣ်သးခဲလၢာ်အပူၤ လၢတၢ်ဂ့ၤအဂီၢ်လီၤ. ခဲအံၤကစၢ်ယွၤပၢဆှၢနၤလီၤ. အါစုအါဘျီနထံၣ်အီၤသ့ဒၣ်ထဲလၢ ဖဲနကွၢ်ကဒါက့ၤတၢ်လၢနလီၢ်ခံအခါန့ၣ်လီၤ. ကစၢ်ယွၤပၢဆှၢနၤန့ၣ် အခဲအံၤန့ၣ် နတထံၣ်အီၤဘၣ်. ဘၣ်ဆၣ်သနာ်က့န့ၣ် တုၤလၢနက့ၤကွၢ်ကဒါက့ၤတၢ်လၢ တၢ်မၤအသးလၢလီၢ်ခံသ့ၣ်တဖၣ်န့ၣ် နထံၣ်လၢကစၢ်ယွၤတၢ်ပၢတၢ်ဆှၢနၤအိၣ်ဝဲဒၣ်န့ၣ်လီၤ. Nicky Gumbel စံးဝဲ, ဖဲအဝဲဆိကမိၣ်ထီၣ်အတၢ်ဃ့ဖျီသးဒီးအမါအဆၢကတီၢ်, မ့ၢ်တၢ်ဃ့ဖျီသးလၢအနးကတၢၢ်တခါလီၤ. အဝဲမၤဝံၤဝဲတၢ်မၤကွၢ်တဖၣ်ခဲလၢာ်, အဝဲကွဲးလီၤဝဲဒၣ် CS တဖၣ်အံၤခဲလၢာ် ဒီးလဲၤခီဖျိဝဲဒၣ်ခဲလၢာ်လီၤ. ဘၣ်ဆၣ်အတသ့ၣ်ညါလီၤတံၢ်တၢ်အဝဲအံၤမ့ၢ်တၢ်အဘၣ်ဧါ. အမါလၢအခဲအံၤ ဖဲန့ၣ်အဆၢကတီၢ်န့ၣ် ဖံဖးစ့ၢ်ကီးတသ့ၣ်ညါဘၣ်. အဝဲသ့ၣ်မ့ၢ်ဒၣ်ပှၤသးစၢ်သ့ၣ်တဖၣ်အဃိ အဲၣ်ဒိးမၤကွၢ်တၢ်ခဲလၢာ်လီၤ. ဒီးဖဲအဝဲသ့ၣ်အီၣ်ဟးတၢ်အီၣ်အခါန့ၣ် Nicky Gumbel ဆိကမိၣ်လၢ ဘၣ်သ့ၣ်သ့ၣ်ဖံဖးတအဲၣ်ဒိးဖျီသးဒီးအီၤဘၣ်. ဒီးအဝဲဒၣ်စ့ၢ်ကီးတအဲၣ်ဒိးလၢပှၤဂ့ၢ်လိာ်အီၤဘၣ်. အဃိဆိကမိၣ်ဝဲလၢ အဝဲဘၣ်သံကွၢ်တၢ်သံကွၢ် သ့သ့ဘၣ်ဘၣ်တဖျၢၣ်. အဃိတၢ်သံကွၢ်အခီၣ်ထံးတဖျၢၣ်လၢအသံကွၢ်ဖံဖးန့ၣ်မ့ၢ်ဝဲ, နအဲၣ်ဒိးဖျီနသးစ့ၢ်ကီးဧါ. ဒီးဖံဖးန့ၣ်စံးဆၢဝဲ, မ့ၢ်ယအဲၣ်ဒိးဖျီယသးတဘျီတခီၣ်. အဃိ Nicky Gumbel သံကွၢ်ကဒီး, ပှၤလၢနအဲၣ်ဒိးဖျီနသးဒီးအီၤဒိၣ်ကတၢၢ်တဂၤန့ၣ်မ့ၢ်မနုၤလဲၣ်, မ့ၢ်မတဂၤလဲၣ်. ဒီးဖဲန့ၣ်ဖံဖးတဲဆၢ, စီၤပၤဖိခွါ Charles. အဃိ Nicky Gumbel သံကွၢ်ဝဲ, ဂ့ၤလံ နအဲၣ်ဒိးဖျီနသးဒီးယၤစ့ၢ်ကီးဧါ. ဒီးဖဲန့ၣ်ဖံဖးစံးဆၢက့ၤအီၤ, မ့ၢ်. Nicky Gumbel စံးဝဲ, အဝဲဒၣ်စံးဘျုးကစၢ်ယွၤ ကိးနံၤဒဲးလၢ 37 နံၣ်အတီၢ်ပူၤ ဘၣ်ဃးအမါတၢ်စံးဆၢလၢအမ့ၢ် မ့ၢ်အဃိန့ၣ်လီၤ. ဘၣ်ဆၣ်အဆၢကတီၢ်အခါဖဲန့ၣ် အဝဲတသ့ၣ်ညါလီၤတံၢ်ဘၣ်. ဖံဖးစ့ၢ်ကီးတသ့ၣ်ညါလီၤတံၢ်ဘၣ်. ဘၣ်ဆၣ်ဖဲအဝဲကွၢ်ကဒါက့ၤ ဆူအလီၢ်ခံအခါန့ၣ် အဝဲထံၣ်ဘၣ်ကစၢ်ယွၤအစုတၢ်မၤသ့ၣ်တဖၣ်န့ၣ်လီၤ. တဘျီတခီၣ်ကစၢ်ယွၤအိးထီၣ်တြဲၤသ့ၣ်တဖၣ် ဒ်န့ၣ်အသိးလီၤ. တဘျီတခီၣ်ကစၢ်ယွၤကးတံာ်ဃာ်ဝဲဒၣ်တြဲၤသ့ၣ်တဖၣ်န့ၣ်လီၤ. Nicky Gumbel စံးဝဲဒၣ် ဖဲအဝဲဖျိထီၣ်ယွၤဂ့ၢ်ပီညါ college ကၠိဝံၤလီၢ်ခံ အဝဲတီထီၣ်တၢ်မၤခွံခါ, တီထီၣ်တၢ်မၤခွံခါန့ၣ် တကဲထီၣ်အသးနီတခါဘၣ်. ပှၤတတူၢ်လိာ်အီၤတဘျီဝံၤတဘျီခွံဘျီလၢာ်လီၤ. အဝဲဒၣ်မ့ၢ်က့ၤပှၤထဲတဂၤဧိၤလၢအဖျိထီၣ်ကၠိတဖုဃီဒီးအီၤ လၢတအိၣ်ဒီးတၢ်ဖံးတၢ်မၤနီတမံၤဘၣ်. အဃိ ဖဲအဝဲဒၣ်က့ၤကဒါက့ၤဆူဝ့ၢ်လိဒိၣ်အခါန့ၣ် အဝဲဆိကမိၣ်လၢအကမၤက့ၤဝဲဒၣ်ပီၢ်ရီတၢ်မၤလီၤ. ဘၣ်ဆၣ်လီၢ်ခံကတၢၢ် အဝဲဒၣ်ဒိးန့ၢ်ဝဲဒၣ် phone အတၢ်ကိးတခါ လၢတၢ်ကွဲမုာ်အီၤလၢကကဲထီၣ်ဘၣ်တၢ်အိၣ်ဖှိၣ်သရၣ်တဂၤအဂီၢ်လီၤ. အဝဲဒၣ်စံးဘျုးဝဲ အဝဲဒၣ်စံးဘျုးဝဲကစၢ်ယွၤဒိၣ်မးလီၤ. ဘၣ်ဆၣ်အခါဖဲန့ၣ် မ့ၢ်တၢ်မၤလၢအကီခဲဝဲ လီၤသးဟးဂီၤဒိၣ်မးလီၤ. ဘၣ်ဆၣ်အဝဲဒၣ်ထံၣ်လၢကစၢ်ယွၤကးတံာ်ဃာ်တြဲၤသ့ၣ်တဖၣ်န့ၣ်, ကးတံာ်ဃာ်တြဲၤသ့ၣ်တဖၣ်န့ၣ် အိၣ်ဒီးအတၢ်ပညိၣ်ဖးဒိၣ်လီၤ. လၢတၢ်လိာ်ကိးပူၤဒဲး, လၢတၢ်ကိးမံၤဒဲးအပူၤန့ၣ် ကစၢ်ယွၤမၤတၢ်လၢအဂ့ၤ, မၤတၢ်လၢတၢ်ဂ့ၤအဂီၢ်လီၤ. တဘျီတခီၣ် ဘၣ်မနုၤကစၢ်ယွၤမၤတၢ်အံၤလဲၣ်န့ၣ် ပထံၣ်တသ့ဘၣ်. ဘၣ်ဆၣ်အိၣ်ဒၣ်ပကဘၣ်နာ်အီၤလီၤ. ဘၣ်ဆၣ်အဲၣ်ဒိးဟ့ၣ်ဂံၢ်ဘါနၤ, လံာ်စီဆှံတဆၢအံၤတဲပှၤဒ်လဲၣ်, တဘၣ်ကွၢ်ကဒါက့ၤတၢ်လၢတၢ်သးအုးအပူၤတဂ့ၤ. တဘၣ်ကွၢ်တၢ်ကပိာ်ကပၤ, တဘၣ်ကွၢ်တၢ်ကပိာ်ကပၤလၢတၢ်ဘၣ်ယိၣ်ဘၣ်ဘှီအပူၤတဂ့ၤ. ကွၢ်တၢ်ဆူတၢ်ဖီခိၣ်, ဒီးနာ်ကစၢ်ယွၤ လၢတၢ်လၢအမၤဝဲလၢတၢ်ခဲလၢာ်ခဲဆ့လၢနတၢ်အိၣ်မူ လၢတၢ်ဂ့ၤအဂီၢ်တက့ၢ်. နမ့ၢ်လဲၤတၢ်လၢတၢ်ရ့လိာ်သးဒီးကစၢ်ယွၤဒ်အံၤ, တၢ်ဖးလံာ်စီဆှံ မ့ၢ်ဝဲဒၣ် CS တဖျၢၣ်န့ၣ်, လံာ်စီဆှံတၢ်ကလုၢ်, ခံခါတခါန့ၣ်မ့ၢ်ဝဲဒၣ်တၢ်ဒိကနၣ်, တၢ်ဖးလံာ်စီဆှံတၢ်ဒိကနၣ်, CS ခံဖျၢၣ်တဖျၢၣ်လၢမ့ၢ်ဝဲဒၣ်သးစီဆှံတၢ်မၤဆူၣ်တၢ် လၢဒီးတၢ်စံးတၢ်ကတိၤ, တၢ်ကတိၤသကိး, CS တဖျၢၣ်တဖျၢၣ်လၢမ့ၢ်ဝဲဒၣ်ပှၤစီဆှံတၢ်ဟ့ၣ်ကူၣ်ဟ့ၣ်ဖးတၢ်, ဒီးတၢ်ဆိကမိၣ်, CS လွံၢ်ဖျၢၣ်တဖျၢၣ်လၢမ့ၢ်ဝဲဒၣ်အတၢ်သ့ၣ်ညါ, ဒီးယဲၢ်ခါတခါန့ၣ်မ့ၢ်ဝဲဒၣ်တၢ်ကွၢ်တၢ်ခီ မဲာ်ချံတၢ်ကွၢ်မး, မဲာ်ချံတၢ်ကွၢ်, တၢ်ပနီၣ်လၢတၢ်အိၣ်သးအဖီခိၣ်န့ၣ် တၢ်ကဆီတလဲအသးဖးဒိၣ်လၢနတၢ်အိၣ်မူအပူၤလီၤ. အနီၢ်ကီၢ်န့ၣ် နကမၤတၢ်ဂ့ၤဒိၣ်န့ၢ်ဒံး တၢ်လၢနတဆိကမိၣ်လၢနတၢ်အိၣ်မူပူၤနီတဘျီဘၣ်ဒၣ်လဲာ်လီၤ. နကမၤတၢ်ဂ့ၤဒိၣ်န့ၢ်ဒံးတၢ်လၢနတဆိကမိၣ်လၢနတၢ်အိၣ်မူပူၤနီတဘျီဘၣ်ဒၣ်လဲာ်လီၤ. နံၣ်ကကဲဘၣ်စံးဝဲတဘျီန့ၣ် အဝဲဒၣ်ပာ်ရဲၣ်ကျဲၤဝဲတၢ်မၤလၤကပီၤဝဲဒၣ် Sir Nicholas Winton အတၢ်အိၣ်မူအမူးလီၤ. Sir Nicholas Winton အသးအိၣ်လံအနံၣ် 105 နံၣ်လံ. ဖဲအသးစၢ်အခါ ဖဲလါဒံၣ်စဲဘၢၣ် 1938 နံၣ်, ဖဲအဝဲမ့ၢ်ပှၤမၤတၢ်ဒ် stock broker, broker တဂၤအသိးအခါန့ၣ်, ဖဲအဝဲမၤန့ၢ်နံၤသဘျ့ဒီးအိၣ်ဝဲလဲၤဟးလိာ်ကွဲဝဲဒၣ်ဆူဝ့ၢ် Prague အခါန့ၣ်, အဝဲဒၣ်ထံၣ်ဘၣ်ဝဲဒၣ် Nazi Germany အတၢ်ဖံးတၢ်မၤသ့ၣ်တဖၣ် ဒီးသ့ၣ်ညါဝဲလၢပှၤကၠူဖိ အဟံၣ်ဖိဃီဖိသ့ၣ်တဖၣ် အိၣ်ဝဲဒၣ်လၢတၢ်နးတၢ်ဖှီၣ်အပူၤလီၤ. လၢ 3 နွံအတီၢ်ပူၤန့ၣ် အဝဲသံကွၢ်သံဒိးမၤနီၣ်မၤဃါဝဲဒၣ်ပှၤကၠူဖိအမိၢ်အပၢ်သ့ၣ်တဖၣ်လၢအဂၤလၢအကထိ, ဒီးလၢ 9 လါအတီၢ်ပူၤ အဝဲဒၣ်သုးကျဲၤန့ၢ်ဝဲဒၣ် တၢ်လၢပှၤကၠူဖိဖိသၣ် 664 ဂၤအဂီၢ်, 664 ဂၤအဂီၢ်, မ့တမ့ၢ်အတၢ်သုးတၢ်ကျဲၤဘၣ်န့ၣ်, မ့တမ့ၢ်တၢ်သုးတၢ်ကျဲၤဘၣ်န့ၣ် ပှၤဖိသၣ်သ့ၣ်တဖၣ်န့ၣ် ကဘၣ်တၢ်မၤသံအီၤလၢ Germany အပှၤသုးဖိသ့ၣ်တဖၣ်လီၤ. အဝဲသုးကျဲၤဆှၢဝဲဒၣ်ဖိသၣ် 664 ဂၤန့ၣ် ခီဖျိလၢ Kindertransport ဆူကီၢ်အဲကလံး, အဝဲဒၣ်ဂုာ်ကျဲးစၢး တဲန့ၢ်ဆူကီၢ်အဲကလံး အနဲၣ်ရွဲၣ်ခိၣ်ကျၢၢ်လၢကတူၢ်လိာ်ဖိသၣ်သ့ၣ်တဖၣ်န့ၣ် လၢကအိၣ်ဘၣ်လၢကီၢ်အဲကလံးပူၤအဂီၢ်လီၤ. အဝဲဒၣ်ဂုာ်ကျဲးစၢးဃုန့ၢ်ဟံၣ်ဖိဃီဖိသ့ၣ်တဖၣ် လၢကကွၢ်လုၢ်ဖိဝဲဒၣ်ဖိသၣ်သ့ၣ်တဖၣ်အံၤအဂီၢ်လီၤ. အဝဲဒၣ်ဂုာ်ကျဲးစၢးလၢကဒိးန့ၢ်တၢ်ပျဲ လၢကဆှၢဖိသၣ်သ့ၣ်တဖၣ် ခီဖျိလၢ Czechoslovakia အကီၢ်ပူၤ, ဒ်သိးကမၤပူၤဖျဲးဝဲဒၣ်ဖိသၣ်သ့ၣ်တဖၣ်န့ၣ်အသးသမူလီၤ. ဖဲတၢ်ဒုးခံဘျီတဘျီကဲထီၣ်န့ၣ် အဝဲကဲထီၣ်က့ၤဝဲပှၤနီၢ်ကဘီယူၤဒုးသုးတဂၤ, ဒီးဖဲန့ၣ် အဝဲသးပ့ၤနီၣ်ကွံာ်ဝဲတၢ်လၢအမၤတ့ၢ်သ့ၣ်တဖၣ်လီၤ. အဝဲတတဲဘၣ်ဒၣ်လဲာ်အမါလၢတၢ်ဂ့ၢ်တၢ်ကျိၤအံၤနီတဘျီဘၣ်. အနံၣ် 50 ပူၤကွံာ်, အနံၣ် 50 ပူၤကွံာ်, ဖဲ 1988 နံၣ်န့ၣ်, အမါနုာ်လီၤဘၣ်လၢအဟံၣ်ဖီခိၣ် လၢတၢ်ပာ်တၢ်ဖိတၢ်လံၤအလီၢ်လံၤအလီၢ်, ဒီးထံၣ်ဝဲတၢ်ဒၢလီၢ်လံၤတဖျၢၣ်လီၤ. ဖဲန့ၣ်အဝဲအိးထီၣ်ကွၢ်ဝဲဒၣ်တၢ်ဒၢလီၢ်လံၤန့ၣ်, ထံၣ်ဝဲတၢ်ဂီၤသ့ၣ်တဖၣ်, ဒီးလံာ်ပရၢသ့ၣ်တဖၣ်လၢအဘၣ်ထွဲဒီးဖိသၣ်တဂၤစုာ်စုာ်အဂ့ၢ်အကျိၤလီၤ. ဒီးဖဲန့ၣ် Esther Rantzen နၢ်ဟူတၢ်ဂ့ၢ်အံၤဒီး ဃုကွၢ်က့ၤဝဲဒၣ်ဖိသၣ်သ့ၣ်တဖၣ် ဒီးကွဲမုာ်အဝဲသ့ၣ်, ဘၣ်ဆၣ်န့ၣ် တတဲပၠးဝဲဒၣ် Sir Nicholas Winton ဘၣ်ဃးတၢ်ဂ့ၢ်အံၤဘၣ်. Nicholas Winton စ့ၢ်ကီးဘၣ်တၢ်ကွဲမုာ်အီၤ, ဘၣ်ဆၣ်တသ့ၣ်ညါတၢ်ဂ့ၢ်တၢ်ကျိၤနီတမံၤ ဘၣ်ဃးတၢ်ကွဲမုာ်အဂ့ၢ်အကျိၤဘၣ်. ဒီးအဝဲဒၣ်ဘၣ်တၢ်ပာ်အီၤလၢပိာ်မုၣ်တဂၤ လၢအမံၤမ့ၢ်ဝဲဒၣ် Vera Giese အကပၤ, လၢတဘျီမ့ၢ်ဝဲဒၣ်ဖိသၣ် 664 ဂၤအကျါတဂၤ တၢ်ပာ်အီၤလၢ Vera Casey န့ၣ် အကပၤန့ၣ်လီၤ. တုၤလၢအဆၢကတီၢ်ဖဲန့ၣ် အခါဒၣ်လဲာ်န့ၣ် ပိာ်မုၣ်တဂၤန့ၣ် ဒီးပှၤအဂၤသ့ၣ်တဖၣ်, ပှၤအဂၤလၢအဆ့ၣ်နီၤဖဲန့ၣ်သ့ၣ်တဖၣ်န့ၣ် တသ့ၣ်ညါဝဲလၢ ပှၤလၢအမၤပူၤဖျဲးအဝဲသ့ၣ်အသးသမူန့ၣ် မ့ၢ်မတဂၤလၢၤဘၣ်. ဒီးတၢ်ကဲထီၣ်သးဒ်အံၤ, ဖဲန့ၣ် Esther န့ၣ် တဲလီၤဝဲဒၣ်, အဝဲအံၤမ့ၢ်ဖိသၣ်သ့ၣ်တဖၣ်အစရီန့ၣ်လီၤ. အဝဲတဂၤအံၤမ့ၢ်ဝဲဒၣ် Vera Diamond, အခဲအံၤအမံၤဆီတလဲက့ၤလၢ Vera Gissing, ပထံၣ်ဘၣ်အမံၤလၢစရီပူၤလီၤ. Vera Gissing န့ၣ်အိၣ်ဒီးပှၤခဲအံၤလီၤ. Hello Vera နီၤ, ယကဘၣ်တဲနၤလၢအခဲအံၤနဆ့ၣ်နီၤလၢ Nicola Winter အကပၤလီၤ. ဖဲန့ၣ် Vera န့ၣ် ကွၢ်ထီၣ်ဝဲဒၣ် Nicola Winter အမဲာ်ဒီးစံး Hello, ဒီးဖဲန့ၣ် မ့ၢ်တၢ်လီၤလးဒိၣ်မး, လီၤကမၢကမၣ်ဒိၣ်မး, မ့ၢ်တၢ်လၢအလီၤသးဘၣ်ဒိဒိၣ်မးလီၤ. ဖဲန့ၣ်ပှၤဂီၢ်မုၢ်ဒဲဆူသီဒိၣ်မး, ဒီး Sir Nicola Winter န့ၣ် ထွါကွံာ်အမဲာ်ထံ လၢအလီၤခူသူၣ်ဝဲသ့ၣ်တဖၣ်န့ၣ်လီၤ. ဖဲန့ၣ် Vera န့ၣ် ကွၢ်ထီၣ်ဝဲဒၣ် Sir Nicholas အမဲာ်ဒီးစံးဝဲဒၣ်, တၢ်ဘျုးတၢ်ဘျုးဖးဒိၣ်. Nicky Gumbel စံးဝဲတကီၢ်ခါဖဲန့ၣ် Sir Nicholas Winton န့ၣ် ဂဲၤဆၢထၢၣ်ဒီးကွၢ်တရံးတၢ်ဆူအလီၢ်ခံ, ဒီးထံၣ်ဘၣ်တၢ်လၢမၤတ့ၢ်ဝဲလၢအတဆိကမိၣ်လၢအဂ့ၢ်ဒၣ်လဲာ်လီၤ. အိၣ်ဒၣ်အဝဲသူအတၢ်လၢ်လၢကစၢ်ယွၤဟ့ၣ်လီၤလီၤ. နအဲၣ်ဒိးဒုးနဲၣ်သု ဘၣ်ဃးတၢ်ကဲထီၣ်အသးတဘျီအံၤလၢတၢ်ဂီၤမူတစဲးဖိလီၤ. This is his scrapbook. There are all kinds of fascinating pictures in it. Perhaps you can see this is a picture of Nicholas Winton himself with one of the children he rescued. If you look at the very back of this scrapbook, fascinating things in it, all the letters. But back here is the list of all the children. This is Vera Diamant, now Vera Gissing. We did find her name on his list. Vera Gissing is with us here tonight. Hello, Vera. And I should tell you that you are actually sitting next to Nicholas Winton. Thank you. I wore this around my neck, and this is the actual pass that we were given to come to England. And I'm another of the children that you saved. Can I ask, is there anyone in our audience tonight who owes their life to Nicholas Winton? If so, could you stand up, please? အဝဲန့ၣ်မ့ၢ်ဝဲဒၣ်ဖိသၣ်တနီၤလၢဖိသၣ် ပှၤ 664 ဂၤအကျါ, ပၢ်အအိၣ်က့ၤထဲတနီၤ လၢအဟဲထီၣ်ဝဲဒၣ်မူဒါရဲၣ်တၢ်ကျဲၤတဘျီန့ၣ်န့ၣ်လီၤ. ဖဲပသူတၢ်လၢ်လၢကစၢ်ယွၤဟ့ၣ်လီၤနၤအခါန့ၣ်, ဒီးဖဲနပိာ်ထွဲကစၢ်ယွၤအတၢ်ပၢတၢ်ဆှၢနၤလၢ နတၢ်အိၣ်မူဒီတစိၤအပူၤန့ၣ်, မုၢ်ကအိၣ်ဝဲတနံၤကစၢ်ယွၤကစံးဘၣ်နၤ, ဂဲၤဆၢထၢၣ်ဃၣ်တရံးနသး, ဒီးဖဲန့ၣ်နကထံၣ်တၢ်လီၤလိၤလီၤလးသ့ၣ်တဖၣ်အါမးလၢနမၤတ့ၢ်အီၤလီၤ. ဘၣ်သ့ၣ်သ့ၣ်နကကွဲမုာ်ပှၤတဂၤဂၤလၢ ကမၤလိတၢ်မၤလိတခါအံၤ, ဘၣ်သ့ၣ်သ့ၣ်နကမၤစၢၤတၢ်လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤလၢကျဲတဘိဘိ, ဒီးနကဃၣ်တရံးနသးဒီးနကထံၣ်ဘၣ် ဟံၣ်ဖိဃီဖိသ့ၣ်တဖၣ်, ဖိသၣ်သ့ၣ်တဖၣ်, ဖိသၣ်သ့ၣ်တဖၣ်အဖိသ့ၣ်တဖၣ် ဘၣ်ဆိၣ်ဂ့ၤဆိၣ်ဝါလၢနဃိန့ၣ်လီၤ. ဘၣ်သ့ၣ်သ့ၣ်နတၢ်အိၣ်, နတၢ်သူၣ်အိၣ်သးအိၣ်ထဲတစဲးဖိ လၢပှၤတဂၤဂၤအဂီၢ်န့ၣ် နကထံၣ်ဘၣ်က့ၤတၢ်ဆိၣ်ဂ့ၤဆိၣ်ဝါလၢ အဝဲဒၣ်အတၢ်အိၣ်မူပူၤန့ၣ်လီၤ. ဘၣ်သ့ၣ်သ့ၣ် နကဆၢထၢၣ်လၢပှၤတဂၤဂၤအဂီၢ်, ဒီးကကဲထီၣ်တၢ်ဆိၣ်ဂ့ၤဆိၣ်ဝါလၢအဝဲဒၣ်အမုၢ်နံၤမုၢ်သီအပူၤန့ၣ်လီၤ. မ့တမ့ၢ်တၢ်ကတိၤဟ့ၣ်ဂံၢ်ဟ့ၣ်ဘါလၢနကတိၤအီၤ, မ့တမ့ၢ်ကျိၣ်ဖိစ့ဖိတနီၤလၢနဟ့ၣ်အီၤ, ကဆီတလဲပှၤတဂၤန့ၣ်အတၢ်အိၣ်မူလီၤ. မုၢ်ကအိၣ်တနံၤကစၢ်ယွၤကတဲဘၣ် Charlie Mackesy ဒ်အံၤ, ဂဲၤဆၢထၢၣ်ဃၣ်တရံးနသး, နတသ့ၣ်ညါတၢ်ဂီၤလၢနထုးအီၤတဒု မၤတၢ်လၢပှၤအကထိသ့ၣ်တဖၣ်အတၢ်အိၣ်မူပူၤဒ်လဲၣ်ဘၣ်. ဒီးကစၢ်ယွၤကစံးဘၣ်နၤစ့ၢ်ကီး, ဂဲၤဆၢထၢၣ်ဃၣ်တရံးနသး, နမၤတၢ်အဂ့ၤကတၢၢ်လီၤ. နတုၤလၢတၢ်လီၢ်လၢနအဲၣ်ဒိးတုၤအီၤလံ. နတုၤလၢတၢ်လီၢ်လၢနအဲၣ်ဒိးတုၤအီၤလံ.